ကဲ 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 ကဲနီၤ ဂီၤနံၤနၤဟါလၢအဂ့ၤ ဒီပုၢ်ဒီဝဲၢ်သမုၣ်သကိးနီၤ မုၢ်ဂၢ်ဖါတံၢ် ကိးဒံနီၢ်ဂၤဒဲးနီၤ, ခဲအံၤန့ၣ် ပဟဲဒီးပတိကဒီးလိာ်သးဒီးကညီ library လၢအသီတဘျီကဒီးလံ. လၢပတၢ်ဟဲတိလိာ်သးဒီးကညီ library လၢတဟါညါအံၤန့ၣ် ကညီ library ကဟဲတဲယုာ်န့ၢ်သုတၢ်တဲလၢအသီတယုၢ်ကဒီးလီၤ. ဒီးတၢ်တဲလၢကညီ library ကတဲန့ၢ်သုလၢအသီတယုၢ်လၢနၣ်ရံၣ်ဒီးဆၢကတီၢ်ခဲအံၤန့ၣ် ဒ်ကညီ library တဲညီနုၢ် ဒီးတဲဘၣ်သုညီနုၢ်အသိးလီၤ. ဒီးတၢ်တဲလၢပကတဲလၢနၣ်ရံၣ်ဒီးဆၢကတီၢ်အဝဲအံၤန့ၣ်ဒုး တမ့ၢ်တၢ်တဲကးကီ, တမ့ၢ်တၢ်တဲကြီ, တမ့ၢ်အိၣ်ဒီးဟးတဲနါစိၤဝဲန့ၣ် တမ့ၢ်ယဲဘၣ်နီၤ. မ့ၢ်ဝဲဒၣ်တၢ်တဲနီၢ်ကီၢ်ကီၢ်လၢပဒီပုၢ်ဝဲၢ်တဂၤဘၣ်တဂၤ ပမုၣ်ပသကိးတဂၤဘၣ်တဂၤ ဒီးမုၢ်ဂၢ်ဖါတံၢ် ဒီးအဝဲသ့ၣ်အိၣ်မူဘၣ်တၢ်လီၢ်တၢ်ကျဲအစိၤအဆၢကတီၢ်န့ၣ် တဂၤဘၣ်တဂၤ အဝဲသ့ၣ်အတၢ်လဲၤခီဖျိ လၢအဒူၣ်ဖိထၢဖိအကျါမ့ၢ်ဂ့ၤ လၢအဝဲသ့ၣ်အနီၢ်ကစၢ်မ့ၢ်ဂ့ၤ လၢအဝဲသ့ၣ်အစိၤဒီးအခ့အခါဒီးအဆၢကတီၢ်န့ၣ်လီၤ. အခိၣ်ဃိန့ၣ်ဒီးတၢ်တဲလၢယကတဲလၢတဟါညါအံၤန့ၣ် မ့ၢ်ဝဲဒၣ်ကဲသိးဝဲဒၣ်ပပှၤကညီသူ ပပှၤကညီပှိၤ ဒီးပပှၤကညီလၢ ညါလၢအိၣ်မူလၢတၢ်တီတၢ်လိၤဒီးအိၣ်မူဝဲဒၣ်လၢ အဝဲတၢ်သူၣ်စီသးဆှံ တၢ်သူၣ်လိၤသးဘျၢ ဒီးလၢပှၤတအါတဝီဒံးဘၣ်အဆၢကတီၢ်န့ၣ်လီၤ. ဒ်ပတဲတ့ၢ်ဝဲအသိးလီၤ. ပမ့ၢ်မၤလိက့ၤပပှၤကညီအတၢ်ဟဲလီၤစၢၤလီၤသွဲၣ်ဒီး ပမ့ၢ်က့ၤဆိကမိၣ်က့ၤဒ်သိးလၢ မိၢ်ပၢ်ဖံဖုသရၣ်သမါတနီၤနီၤ အဝဲသိၣ်လီၤသီလီၤပှၤ ဒီးဒ်ပမၤလိတ့ၢ်ဘၣ်ဒီးပသ့ၣ်နီၣ်ဘၣ်တနီၤအသိးန့ၣ်ဒုး မ့ၢ်လီၤ. တၢ်လၢပကဲထီၣ်ပှၤကညီတကလုာ်အံၤဒုး တမ့ၢ်လၢ အဝဲတၢ်တ့ၢ်လီၤပာ်လီၤပှၤတဘျီဃီဖဲလၢ ကီၢ်ပယီၤပူၤဒုး တမ့ၢ်ဘၣ်. ဒီးတမ့ၢ်လၢကီၢ်ပယီၤတဘ့ၣ်န့ၣ်ဒုး အဝဲ ပမိၢ်ပပၢ်ပဖံပဖုသ့ၣ်ဒုးအိၣ် အဝဲ ဟဲတုၤအိၣ်ဝဲ အဝဲအိၣ်ဖဲဖဲန့ၣ် လၢခံလၢပျၢၤတယါန့ၣ် လၢပှၤတအိၣ်နီတဂၤဒံးဘၣ်န့ၣ် တမ့ၢ်ယဲဘၣ်နီၤ. ဘၣ်ဆၣ်သနာ်က့ဒီး ဒ်ပမၤလိဘၣ်က့ၤဒုး တဆီဘၣ်တဆီ တဆီဘၣ်တဆီ မိၢ်ပၢ်ဖံဖုတဲက့ၤဒုး အဝဲသ့ၣ်တချုးနုာ်လီၤကီၢ်ပယီၤပူၤန့ၣ် ကဘၣ်ဟဲလီၤဝဲတၢ်လီၢ်တတီၤဘၣ်တတီၤ တတီၤဘၣ်တတီၤ အခိၣ်ဃိန့ၣ်ဒီး တချုးအဝဲသ့ၣ်ဟဲလီၤတုၤဝဲဒၣ်လၢကီၢ်ပယီၤန့ၣ် ဘၣ်ဟဲလီၤခီဖျိဝဲဒၣ်တရူးကီၢ်သ့ၣ် ကီၢ်ယူနါသ့ၣ်မ့ၢ်ဂ့ၤ, ဒီးစးထီၣ်အိၣ်ဝဲဒၣ်လၢအခီၣ်ထံးခီၣ်ဘိန့ၣ် တဲဝဲဒၣ်အိၣ်ဝဲဒၣ်လၢကီၢ်မကိလံယါန့ၣ်လီၤ. အခိၣ်ဃိန့ၣ် ပတဲလၢအတိၤကီၢ်လီၤနီၤ အဝဲ ပတဲလၢအဖုၣ်လီၤအဝဲန့ၣ်, ဒီးတချုးလၢအဝဲသ့ၣ်တုၤလီၤကီၢ်ပယီၤပူၤဒံးဘၣ်န့ၣ် အဝဲသ့ၣ်စးထီၣ်ဟးထီၣ်ဝဲ, ဒီးဟဲလီၤဝဲတတီၤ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 လီၢ်ခံန့ၣ် တုၤလီၤဝဲလၢကီၢ်ပယီၤ တချုးလၢပှၤကိးအမံၤလၢကီၢ်ပယီၤဒံးဘၣ်န့ၣ်နီၤ, ပှၤကိးဆိဝဲဒၣ်အမံၤလၢကီၢ်လါန့ၣ်လီၤ. လၢညါ ဒီးမိၢ်ပၢ်ဖံဖုဒီး သရၣ်သမါသ့ၣ်တဖၣ် သုမ့ၢ်အဲၣ်ဒိးနၢ်ဟူန့ၣ်ဒီး သု သိၣ်လီၤသီဒုအသိၣ်လီၤသီလီၤဝဲန့ၣ် ပမ့ၢ်အဲၣ်ဒိးနၢ်ဟူဒီး ဖဲနံၣ်ထီၣ်သီမ့ၢ်ဂ့ၤ, အဝဲန့ၣ်အါတက့ၢ်လၢ ပခိၣ်ပနၢ်သ့ၣ်တဖၣ်န့ၣ် လၢတၢ်မဲာ်ညါဒီးတဲလီၤဝဲလီၤ. အခိၣ်ဃိန့ၣ် ပှၤကညီနံၣ်ထီၣ်သီအိၣ်ထီၣ်အဂ့ၢ်ဒီး ပှၤကညီစးထီၣ်ဟးထီၣ်အဂ့ၢ် ပှၤကညီတၢ်လီၤစၢၤလီၤသွဲၣ်အဂ့ၢ်နီၤ. အခိၣ်ဃိန့ၣ်ဒီး အဝဲန့ၣ်ဒုး တၢ်ကီၢ်ပယီၤတဘ့ၣ်န့ၣ်ဒုး တမ့ၢ်လၢ အဝဲ ပှၤကညီအိၣ်တကလုာ် ပှၤကညီတဒူၣ်ယဲဘၣ်. ဘၣ်ဆၣ်နာ်က့ဒီးန့ၣ် ပမ့ၢ်တဲက့ၤလၢပှၤတဒူၣ်ဒီးတဒူၣ် တကလုာ်ဒီးတကလုာ် တဂၤဒီးတဂၤန့ၣ် ပမ့ၢ်ကွၢ်အဘူးကတၢၢ်နီၤ ပှၤသးပှၢ်တဲစိၤတဲဒိဝဲဒၣ် တၢ်လၢ ဆီမိၢ်ပှၢ်ဒံၣ်ဝဲဒၣ် အဝဲ တဝီန့ၣ် ပမ့ၢ်ဘၣ်တဲဒံၣ်ဝဲဒၣ် ဟုဝဲဒၣ်အဖိ ဟုအဒံၣ်တဝီန့ၣ် အဒံၣ်န့ၣ် အိၣ်ဝဲဒၣ်အဒံၣ်ချံတတိၢ် ဘၣ်တဲန့ၣ် အိၣ်ဒီးအဒံၣ်ချံတတိၢ် ဒီးမ့မ့ၢ်ပှၤမ့ၢ်တဲက့ၤလၢ ပှၤကညီ ဟံၣ်ဖိဃီဖိဒူၣ်ဖိထၢဖိကျါဒုး လၢအဝဲနဲၣ်ကထံၣ်တပၤဒုး ဟံၣ်ဖိဃီဖိတဒူၣ်ဒီးဖုခါလၢအကျါန့ၣ် ကဘၣ်အိၣ်ဝဲဒၣ်ဒီး အဝဲပှၤက့ၤ ပှၤဖိလံၤလၢဒီပုၢ်ဝဲၢ်လၢ အဝဲနာ်က့ၣ် ကအိၣ်ဝဲတဂၤဂၤလီၤ ကဘၣ်အိၣ်ဝဲတဂၤ. ဒီးပမ့ၢ်ကွၢ်က့ၤလၢ positive ပမ့ၢ်ကွၢ်လၢတၢ်အဘၣ်တပၤန့ၣ် ဟံၣ်ဖိဃီဖိအသိးအကျါန့ၣ်ဒုးမ့ၢ် တစ့ၢ်မ့ၢ်တပျံၤဘၣ်ဒ်လဲၣ်ဂ့ၤဒ်လဲၣ်ညါ လၢဟံၣ်ဖိဃီဖိအသိးအကျါ နဖိမုၣ်ဖိခွါအသိးအကျါန့ၣ်ဒုး ပှၤကညီလၢ အသူၣ်ဖးအသးဆးန့ၣ် ကဘၣ်အိၣ်ဒၣ်တဂၤဂၤလီၤ. ပမ့ၢ်တဲလၢ အဝဲ ဟးဂီၤတကပၤနာ်က့ ဒီးတပိာ်ကျိၤပိာ်ကျဲဘၣ်နာ်က့န့ၣ် အပိာ်ကျိၤပိာ်ကျဲလၢအသူၣ်ဖးသးဆးန့ၣ် ကဘၣ်အိၣ်ဒၣ်တဂၤလီၤဝဲန့ၣ်. ဒီးတနီၤနီၤဒုးအိၣ်ဝဲဒီး ဒၢးညါသ့, ဒီးတနီၤနီၤန့ၣ်ဒုး တပူၤဂၤ, အနာ်က့အိၣ်ဒီးတဂၤခံဂၤယါန့ၣ် တနီၤနီၤဒုး အဝဲ အနာ်က့ ဒီဒူၣ်သ့ၣ်အိၣ်က့လီၤ. အဃိန့ၣ်ဒီး ပတၢ်အိၣ်မူန့ၣ် အိၣ်ဝဲဒၣ်ဒီး တၢ်အခံးဒီးတၢ်အကပီၤ, တၢ်အဘၣ်ဒီးတၢ်ကမၣ် တၢ်နၢ်လူၤတၢ်နာ်က့လီၤနီၤ. ဒီးဒ်န့ၣ်အသိးစ့ၢ်ကီး လၢပှၤတကလုာ်ဒီးတကလုာ် ပှၤကညီတဒူၣ်ဒီးတဒူၣ်ဒူၣ် တဖှဲးဒီးတဖှဲးအကျါန့ၣ် ဘၣ်တၢ်ပာ်လီၤန့ၢ်ဝဲဒၣ်အီၤဒီး အဝဲအပှၤသူပှၤပှိၤသ့ၣ်တဖၣ်လီၤ. ပမ့ၢ်ဘၣ်ကွၢ်က့ၤနီၤ အဝဲ လၢနီၢ်ခိဒီးနီၢ်သးခံခီယၢ်ကပၤလၢာ်န့ၣ်နီၤ, ပမ့ၢ်ကွၢ်လၢပှၤအံၣ်စရ့လးအဖိဒီး ပမၤလိဘၣ်ဝဲဒၣ် အဝဲအဂ့ၢ်အကျိၤဒီးအလံာ် ပမၤလိဘၣ်က့ၤလံာ်ကိးဝဲလၢလံာ်ကိးဝဲအမံၤလၢလံာ်ဆီစကံတဘ့ၣ်န့ၣ်ဒုးနီၤ ဒီးတဲဝဲဒၣ်အကစၢ်ထူအကစၢ်ယွၤဟ့ၣ်လီၤအီၤဒီး အဝဲ အဝံဧိၤမီၣ်ဧိၤသ့ၣ်တဖၣ် လၢကဘၣ်တဲဘၣ်အီၤ လၢကဘၣ်မၤတၢ်ဂ့ၤ ကဘၣ်မၤဘၣ်ကစၢ်ယွၤတဂၤန့ၣ်အသးဒ်လဲၣ်, ဒီး ပှၤလၢအအိၣ်လၢတၢ်ကီတၢ်ခဲအပူၤန့ၣ် ပှၤကညီလၢကဘၣ်ထုးထီၣ် ပှၤကညီလၢကဘၣ်ဆှၢအီၤ ပှၤကညီလၢဘၣ်ဒုးနဲၣ်အီၤကျဲသ့ၣ်အိၣ်ဝဲ, အဝဲန့ၣ်ဒုး မ့ၢ်ကွၢ်န့ၣ်ဒုး မ့ၢ်ဝဲဒၣ် ပှၤအံၣ်စရ့လးအဖိတဒူၣ်အဝဲ ဂ့ၢ်အကျိၤလၢပဖးဘၣ်ဝဲဒၣ်လၢလံာ်တဘ့ၣ်ပှၤကိးအမံၤလၢလံာ်စီဆှံန့ၣ်လီၤ. အဝဲန့ၣ် ဒီးပမ့ၢ်ဘၣ်ကွၢ်က့ၤနီၤ လၢပပှၤကညီအကျါဒုး ပမ့ၢ်မၤလိဘၣ်က့ၤဒုး ပပှၤကညီသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်ဒီးအဝံဧိၤမီၣ်ဧိၤ အိၣ်စ့ၢ်ကီးဝဲဒီး အဝဲအတၢ်စူၢ်တၢ်နာ် အကစၢ်ထူအကစၢ်ယွၤအိၣ်က့ ပမ့ၢ်ဘၣ်တဲန့ၣ်လၢခံလၢပျၢၤန့ၣ် ပှၤကညီဒုးမ့ၢ်ဘၣ်တဲဒုး အါတက့ၢ်လၢ အဝဲလၢခံလၢပျၢၤလၢပျၢၤလၢကစၢၢ်န့ၣ်ဒုး အဝဲသ့ၣ်နာ်ဝဲသ့ၣ်ခိၣ်မုၣ်ဃါမ့ၢ်ဂ့ၤ, ပှၤဘါသံၣ်ဘါဖီ ပှၤဘါကစၢ်ကျီသ့ၣ်မ့ၢ်ဂ့ၤ ကိးဝဲဒၣ်န့ၣ်နီၤ, ပမ့ၢ်ကိးဝဲလၢ ဂီတမၣ်နီၤ ပှၤဘါသီခါနီၤ မ့ၢ်ဘၣ်တဲလၢအကျိၤအကျဲန့ၣ် ကကန့ၣ်မး ယဟဲဒီးတဲန့ၣ် အခိၣ်ဃိန့ၣ် အဝဲန့ၣ် ဘၣ်ဆၣ်သနာ်က့ဒီး ယကတဲဒၣ်ခဲန့ၣ်အံၤန့ၣ် တမ့ၢ်ယတဲဝဲတၢ်ဘူၣ်တၢ်ဘါ ယတဲဝဲအဂ့ၢ်ဘၣ်, ယအဲၣ်ဒိးတဲန့ၣ် ဒ်သိးလၢပကနၢ်ပၢၢ်စဲစဲန့ၣ်ဒီး တၢ်တဒူၣ်တဒူၣ်တဂၤတဂၤန့ၣ် တကလုာ်ဒီးတကလုာ်န့ၣ် တၢ်ပာ်လီၤန့ၢ်ဝဲဒၣ်အီၤ တၢ်လၢအကြၢးအဘၣ်ဒီးအီၤ တၢ်ကဘၣ်အံးထွဲကွၢ်ထွဲအီၤဒ်လဲၣ်န့ၣ်လီၤ. နီၤလၢအသိးအကျါန့ၣ် ဒီးပမ့ၢ်ဘၣ်ကွၢ်ပပှၤကညီအသိးအကျါဒုး ပမ့ၢ်ကွၢ်ဝဲနီၤ တဆီဘၣ်တဆီ တၢ်ဟ့ၣ်လီၤဒီးအီၤဒီးဝံဧိၤမီၣ်ဧိၤယ့ၣ် ပနၢ်ဟူဘၣ်ဒ် ဝံမီလ့သ့ၣ်မ့ၢ်ဂ့ၤ, မ့ၢ်ဝံၤလီၤထိးမဲပၢ်သ့ၣ်မ့ၢ်ဂ့ၤ, ပမ့ၢ်ဘၣ်ကွၢ်ဒီးဖုမီၢ်တီၢ်သ့ၣ်မ့ၢ်ဂ့ၤ, အိၣ်ဒီဒူၣ်ညါ, ပမ့ၢ်ဘၣ်တဲဒီးလၢခံလၢပျၢၤဒုးတၢ်တီတၢ်လိၤ လၢအဝဲ ဘၣ်အံးထွဲကွၢ်ထွဲအီၤလၢပတထံၣ်ကစူၤထံၣ်ကစၢ်ဘၣ်နာ်က့ ဟ့ၣ်လုၢ်အီၣ်လုၢ်အီပှၤန့ၣ်အိၣ်က့ၤ. ခိၣ်ဃိန့ၣ်ဒီး ပမ့ၢ်ဘၣ်ကွၢ်န့ၣ်ဒုး ပှၤကညီအိၣ်ဝဲဒၣ် ဒ်ပှၤကညီပှၤပာ်လီၤဝဲဒၣ်သုးက့ဧါ သုးမတၤဒုးလဲၣ် ကဲသိးဝဲကဝီၤတၢ်လီၢ်ဧါ တဝီဧါ တဖျၢၣ်တဖျၢၣ်န့ၣ် အဝဲအိၣ်စ့ၢ်ကီးဒီးအတၢ်စံၣ်စိၤ အိၣ်စ့ၢ်ကီးဒီးအတၢ်ဂ့ၢ်တၢ်ကျိၤ, ပမ့ၢ်တဲတၢ်လၢတၢ်စံၣ်စိၤတဲစိၤဒုးမ့ၢ်ဝဲဒၣ် အဝဲပှၤကညီတဒူၣ်ဘၣ်တဒူၣ်အဂ့ၢ်အကျိၤန့ၣ်လီၤ. အဃိန့ၣ် ပကဲပှၤကညီတဒူၣ်အံၤဒုး တၢ်ဟ့ၣ်သါန့ၢ်ပှၤဒုးတဒ်သိးဝဲဒၣ်ပှၤအဂၤစ့ၢ်ကီးဘၣ်. တၢ်ဟ့ၣ်သါဝဲပှၤဒ်သိးပှၤကိးဝဲလၢတၢ်သူတၢ်ပှိၤဝဲပကိးဝဲ တၢ်သူတၢ်ပှိၤတၢ်တီတၢ်လိၤသ့ၣ် ခဲအံၤန့ၣ် ယကတဲန့ၢ်သုဘၣ်ဃးဝဲဒၣ်နီၣ်ဃဲပၤအဂ့ၢ်န့ၣ်လီၤ. နီၣ်ဃဲပၤ တၢ်လၢနီၣ်ဃဲပၤအဂ့ၢ်န့ၣ် ဟဲအိၣ်ဒီးဟဲကဲထီၣ်သးလၢတၢ်လီၢ်ဖဲလဲၣ်န့ၣ်လီၤ. ဘၣ်ဆၣ်ဒီး ယအဲၣ်ဒိးတဲဆိလၢဝံသးစူၤယၤလီၤ. ဒီပုၢ်ဒီးကွၢ်ကပၤဘၣ်ယတၢ်လီၤတိၢ်လီၤကၤယံၤ ယတလဲၤတုၤဘၣ်သုးက့ယဲၢ်နီတဘျီဘၣ်. တၢ်လၢနီၣ်ဃဲပၤန့ၣ် အဂ့ၢ်အကျိၤန့ၣ် ဘၣ်ဃးဝဲဒၣ်လၢသုးက့ယဲၢ်တကပၤလီၤ. ဒီးဒ်ပခိၣ်ပနၢ်ပာ်လီၤဝဲဒၣ်သုးက့သ့ၣ်တဖၣ်နီၤ သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံ ဘၣ်ဒီးဆိကမိၣ်ဒုးကအိၣ်နွံဘ့ၣ်လီၤနီၤ ဃိးဘ့ၣ်ခွံဘ့ၣ် အဘ့ၣ်10 20 30 တုၤလၢ100 200ဒုးတအိၣ်လၢၤဘၣ်နီၤ. ဒ်ယနၢ်ဟူအသိးဒုးအိၣ်ဝဲဒၣ်ဖဲနွံဘ့ၣ်လီၤ. အခိၣ်ဃိန့ၣ်ဟီဒုး အဝဲ ပမ့ၢ်ဘၣ်တဲပှၤကညီလၢတၢ်ဟ့ၣ်လီၤန့ၢ်ဝဲအီၤ အဝဲပှၤသူပှၤပူၤ ပှၤကညီလၢ အဝဲ ဟဲအိၣ်မူဝံၤဘျီဒီး တုၤလၢပာ်လီၤတဲာ်က့ၤ အဝဲဒဲဟီၣ်ခိၣ်ဘျီန့ၣ်ဘျီဒုး အကဲထီၣ်က့ၤကဲသိးတၢ်သူတၢ်ပူၤသိးတခါအသိးန့ၣ် မ့ၢ်အဂ့ၢ်အကျိၤကဟဲမၤသးဒ်လဲၣ် ဒ်ယတဲဘၣ် ဒ်ယတိၢ်နီၣ်ဘၣ်အသိးန့ၣ်ဒီး ယကအဲၣ်ဒိးတဲပၠးဘၣ်သုန့ၣ်လီၤ. အခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ်ခဲအံၤန့ၣ်နီၤ တၢ်လၢနီၢ်ဃဲပၤအဂ့ၢ်န့ၣ်နီၤ အိၣ်ဟဲဝဲဒၣ်လၢသုးက့ယဲၢ်တကပၤန့ၣ်လီၤ. ဒ်ယတဲတ့ၢ်သုအသိးလီၤ ဒီပုၢ်ဒီဝဲၢ် ယဲယနီၢ်ကစၢ်ဒုး ဒ်ယမ့ၢ်ဝဲဒၣ်ပှၤကညီလၢဘၣ်အိၣ်မူလၢပှၤအါဒံအါဂၤလၢတၢ်လီၢ်အါတံၢ်အါတီၤ ဒီးဘၣ်သုးလီၢ်သုးကျဲ ပျီလီၢ်ပျီကျဲ ခဲအံၤခဲအံၤအသိးန့ၣ်ဒီး ယတိၢ်ဘၣ်စ့ၢ်ကီးဝဲဒၣ်ဒီး တမုၢ်တကိး မုၢ်ဂၤဖါတံၢ်ပုၢ်ဝဲၢ်နီၢ်ကၠီသ့ၣ်တဖၣ်ဒီး အဝဲအါဒူၣ်အါကလုာ်စ့ၢ်ကီးလီၤ. အခိၣ်ဃိန့ၣ်ခဲအံၤန့ၣ်န့ၣ် နီၢ်ဃဲပၤဂ့ၢ်ယနၢ်ဟူန့ၢ်ဝဲဒၣ်လၢ ကိးဝဲဒၣ်မုၢ်ဂၤသုးက့ယဲၢ်အိၣ်တဂၤ လၢယအိၣ်လၢ ယနီၢ်ဆံးခါယဒဲအိၣ်ဒဲကဝီၤပူၤဒုး အဝဲယပီတကိးဒုး အါတက့ၢ်လၢယကစၢ်သုးက့ဒၣ်ဝဲစ့ၢ်ကီးလီၤ မ့ၢ်ဘၣ်တဲန့ၣ် ဒီးသုးက့ယဲၢ်ဒုး ယတနၢ်ဟူဘူးအမံၤနီတဘျီ ယနၢ်ဟူသုးက့ယဲၢ်ဒုး ဒီးပှၤကညီအိၣ်ဟဲလၢသုးက့ယဲၢ်တပၤဒုး ယတရ့ဘၣ်ကရီက့ၢ်ဘၣ် စးလၢယနီၢ်ဆံးတုၤလၢယနီၢ်ဒိၣ်အီၤန့ၣ် တုၤမ့ၢ်လၢယဟဲလၢဘၣ်ဒၣ်ထံသၢဘ့ၣ်ကီၢ်သၢဘ့ၣ်ဘျီဒုး ထံၣ်ဘၣ်ဝဲဒၣ် ပှၤကညီအိၣ်ဟဲလၢတၢ်လီၢ်အါပူၤအါတီၤက့ၢ်လီၤ. ထံၣ်ဘၣ်ဝဲဒၣ်ပှၤဟဲလၢထါမ့ၢ်ဟ့ၣ်ဒဲကဝီၤဒီးအိၣ်က့ၢ်, ပှၤဟဲလၢမ့ၢ်ရၤမိၢ်ဒဲကဝီၤဒီးအိၣ်က့ၢ်, ပှၤဟဲလၢအိၣ်ဖၠၣ်ဒဲကဝီၤဒီးအိၣ်က့ၢ်, ပှၤဟဲလၢအဝဲမ့ၢ်ရၤမိၢ်ဒဲကဝီၤဒီးအိၣ်က့ၢ် ဒီး မ့ၢ်ဘၣ်တဲဒီးပှၤဟဲစ့ၢ်ကီးလၢ မ့ၢ်လၤအူအီၤဒီးအိၣ်က့ၢ်နီၤ, တနီၤနီၤဒ်ဟဲလၢသုးက့ယဲၢ်အိၣ်, သုးက့တၢအိၣ်နီၤ, သုးက့ခံအိၣ်, သုးက့ဃုအီၤဒီးအိၣ်, သုးက့ယဲၢ်အီၤဒီးအိၣ်နီၤ. အဃိန့ၣ် ယဲယလဲၤတိၢ်ဘၣ်မုၢ်ကိးဒဲး မုၢ်ဂၤသုးက့ယဲၢ်အိၣ်တဂၤအံၤ, အဝဲန့ၣ်ဒုး တၢ် ပမ့ၢ်ဘၣ်တဲဒုး ပမိၢ်ပပၢ်လၢခံလၢပျၢၤသ့ၣ်တဖၣ်ဒုး လၢညါသ့ၣ်တဖၣ်ဒုး အိၣ်ဘၣ်တၢ်လီၢ်လၢတၢ်ခံဒးယါန့ၣ်ဒီး ကမၤလိမၤဒိးတၢ်ဃီဒုး တၢ်ခွဲးတၢ်ယာ်တအိၣ်က့ၢ်ဘၣ်နီၤ. ပမ့ၢ်ဘၣ်တဲဒုး သုးက့လၢအဘူးဒီးဒဲကဝီၤပူၤ ဘူးကတၢၢ်ဒုး မ့ၢ်ဝဲဒၣ်သုးက့နွံတဘ့ၣ်န့ၣ် ပှၤဟဲထီၣ်အါတစဲးဒီးဒိတစဲး ဒီးဘဲကျိးတဘ့ၣ်န့ၣ်, အခိၣ်ဃိန့ၣ်ဒုး မုၢ်ဂၤသုးက့ယဲၢ်တဂၤအံၤဒုး အဝဲ နၢ်ဟူဝဲဒၣ်ယတဲတၢ်ဆူၣ်ဆူၣ်ဒီး အဝဲအဲၣ်ဒိးတဲပၠးယၤတၢ်တဲတခါက့ၢ် တဲဝဲဒၣ် ဖိဒိၣ်တဲဝဲ တၢ်တဲပၠးနၤ တၢ်တဲတခါ သးသ့ၣ်နီၣ်ဘၣ်ကယီကယီတလၢာ်အါလၢၤဘၣ်. ဘၣ်ဆၣ်သနာ်က့ဒီး နဆိကမိၣ်ကွၢ်ယၤနီၤ, တၢ်ကတဲပၠးနၤနီၢ်ဃဲပၤအဂ့ၢ် တၢ်လၢနီၢ်ဃဲပၤအံၤန့ၣ် လၢအပူၤကွံာ်န့ၣ် မ့ၢ်ဝဲဒၣ် အဝဲပိာ်မုၣ်ဖိတဂၤလီၤ. ဖဲန့ၣ်အခါန့ၣ်န့ၣ် တဲဝဲဒၣ်ပဒူပတဝီန့ၣ် တဝီဆံးဒံးတဲဝဲဒၣ်, ပှၤဟံၣ်ခိၣ်အိၣ်ဒၣ်စ့ၢ်ကီးဖျၢၣ်လီၤ. ပှၤဟံၣ်ခိၣ်ဒုး တဲဝဲဒၣ် တအါန့ၢ်ဒံးအဖျၢၣ်ခံဆံဘၣ် တဲဝဲဒၣ် ကစးန့ၢ်ဒံးအဖျၢၣ်ခံဆံဒံးတဲဝဲ, မ့ၢ်ဆူၣ်ဆူၣ်ကတၢၢ်ဒုးအဖျၢၣ်ခံဆံဒုးကန့ၣ်လီၤတဲဝဲဒၣ် ဒီးဘၣ်ပဒူပတဝီန့ၣ် တဲဝဲဒၣ်အိၣ်သူၣ်လီၤအသးန့ၣ်လၢ အဝဲကစၢၢ် ခီၣ်ထံးန့ၣ် တဲဝဲဒၣ် နမ့ၢ်ကွၢ်ထီၣ်လၢဝဲပၤဒုး တၢ်ပျီ တဲဝဲဒၣ် တၢ်ပၢၤ နမ့ၢ်ကွၢ်လၢဝဲပၤဒုးကစၢၢ် နကွၢ်လၢဝဲပၤဒုးကစၢၢ်ဒုး တဲဝဲဒၣ် ဒီးသ့ၣ်ဖိဝၣ်ဖိသ့ၣ်တဖၣ်န့ၣ်ဒုး ဖျါညါ လါဟ့ တဲဝဲတီၢ်ယုၢ်ကလာ်ဖဲန့ၣ်, ဖဲန့ၣ်ပတနၢ်ဟူဘၣ် ခဲပအိၣ်ပစိၤဖဲန့ၣ်ခါ တဲဖိဒိၣ် ထံဒိၣ်ဃိၣ်ယွၤကဲသိးဖဲဖဲအံၤ ဒ်သိးစိၤဆၢကတီၢ်ခဲခဲအံၤန့ၣ် ပတထံၣ်ဘူးထံၣ်ဘဲကရီက့ၤနၤ တၢ်မ့ၢ်စိၤဒီး လၢမ့ၢ်လၢထံကျိဒီးထံဟဲအါထီၣ်က့ၤ တဲဝဲဒၣ် အါတကၠိၢ်ဖိဒီးမူခိၣ်စူၤပတုာ်ဘျီဒီး အိၣ်တကၠိၢ်ဖိဒီးလီၤသ့ယဲလီၤနၤ တဲဝဲဒၣ် ကတုၤလၢပှၤဒူ ကတုၤလၢပှၤတဝီ တအိၣ်က့ၤဘၣ်. ဖဲန့ၣ်ခါန့ၣ် သ့ၣ်ဒိၣ်ဝၣ်ထီက့ၤ တဲဝဲဒၣ် ဖိဒိၣ် တဲဝဲဒၣ် သ့ၣ်တီၢ်ဝၣ်တီၢ်က့ၤ တဲဝဲဒၣ် ဒီးမ့ၢ်တုၤလၢတၢ်ကိၢ်ခါန့ၣ် တဲဝဲဒၣ်တၢ်ခုၣ်လီၤနၤ တဲဝဲဒၣ် နလဲၤလၢသ့ၣ်ပူၤပှၢ်ပူၤန့ၣ် ချံၣ်တ့ၢ် တဲဝဲဒၣ် မ့မ့ၢ်လၢတၢ်စိၤခါထံၣ်ဒီးန့ၣ် ချံၣ်တထံၣ်ဒီးန့ၣ် တဲဝဲဒၣ် ပှၤ ဒီးနဃုအီၣ်ဃးအီၣ်တၢ်သ့ၣ်စ့ၢ်ကီးန့ၣ် တမ့ၢ်အကီအခဲယဲၢ်ဘၣ် တဲဝဲဒၣ် တၢ်ဖဲန့ၣ်ခါန့ၣ် အဝဲခီဖျိလၢ ပှၤကညီကမၤသ့ၣ်မၤဝၣ် ပှၤကညီကကိးသ့ၣ်ကိးဝၣ်ထဲန့ၣ်တအိၣ်ဘၣ်. အါတက့ၢ်ပှၤမၤအီၣ်စ့ တဲဝဲဒၣ် ပှၤမၤအီၣ်ဃုာ်ဒုးတအိၣ်ကရီက့ၤဘၣ် ပဒူပတဝီန့ၣ် တဲဝဲဒၣ်. ဘၣ်ဆၣ်သနာ်က့ဒီးအိၣ်က့ၤ တဲဝဲဒၣ် ပှၤကညီလၢအတၢ် အဝဲတအါက့ၤဘၣ် အါတက့ၢ်ပှၤမၤစ့ တဲဝဲဒၣ်. ပှၤ ပှၤမၤစ့ၤဝဲဒီး အဝဲအိၣ်ဒီးတဂၤဒီးစံးတလီၢ်ခံလီၢ်, တဂၤစံးတလီၢ်ခံလီၢ်, စံးတလီၢ်ခံလီၢ်နာ်က့ တဲဝဲဒၣ် နမၤအီၣ်ဘု ဘုမ့ၢ်ဂ့ၤ ဟုမ့ၢ်ဂ့ၤန့ၣ် ဖိဒိၣ်နအီၣ်ဘၣ်စ့ၢ်လီၤ တဲဝဲဒၣ်တစူၤတယီၤသ့ၣ်မတၤ တဲဝဲ ဒီးဖဲဖဲန့ၣ်တဘျီတခီၣ်န့ၣ် တစူၤတယီၤမးတကးဘၣ် တဲဝဲဒၣ် နဆါဘၣ်ဒံးက့ၤ ဆါဘၣ်ဘုဆါဘၣ်ဟုသ့ၣ်မတၤက့ၤ တဲဝဲဒၣ်, ဒီးန့ၢ်အီၣ်က့ၤအဝဲ ကသူပှ့ၤဟီၣ်ဘီၣ်ပှ့ၤက့ၤ တဲဝဲဒၣ် တဘျီတခီၣ်ဒီး ပဘိသးလဲၤလီၤပှ့ၤဒၣ်လၢခူပူၤဝ့ၢ်ပူၤက့ၤ တဲဝဲဒၣ်, အခိၣ်ဃိန့ၣ်ဒီး ကျိၣ်ဖိစ့ဖိဒုး ယဆိကမိၣ်ဒီး ပှၤကလိၣ်ဘၣ်ဝဲလၢကိးဆၢကိးကတီၢ်ဒီး လၢတၢ်လီၢ်ကိးတီၤဒဲးလီၤမး, အခိၣ်ဃိန့ၣ်ဒီး တဲပဆါဘၣ်က့ၤဒံးက့ၤ တဲဝဲ, အဃိန့ၣ် ပပှ့ၤဘၣ်က့ၤအဝဲတၢ်ကူတၢ်ကၤဖိသ့ၣ်မတၤဒံးက့ၤ တဲ, အခိၣ်ဃိန့ၣ်ဒီး ဖဲကိးဆၢကတီၢ်ဖဲန့ၣ်ဒုး တဲဝဲဒၣ် ပှၤကညီမ့ၢ်လဲၤဃုအီၣ်ဃးအီၣ် လဲၤခးအီၣ်တၢ်သ့ၣ်မတၤန့ၣ် နတဘၣ်လဲၤယံၤယံၤဘၣ် တဲဝဲဒၣ် နလဲၤတနံၤကျဲလဲၤမံဖဲ ပှၢ်ပူၤနီၢ်တနၤန့ၣ် နဟဲက့ၤမုၢ်ဝါထီၣ်န့ၣ် အဝဲပာ်လီၤ တဲဝဲဒၣ် ယုၢ်ဖိ လံာ်ဖိဃဲဖိ တဲဝဲဒၣ်ထိၣ်ဖိ တဘျီတခီၣ်န့ၣ် အဝဲတၤဟိတၤဃီၤသ့ၣ်မတၤသ့ၣ်တဖၣ်န့ၣ် နန့ၢ်ဘၣ်က့ၤလီၤ အီၣ်ဘၣ်က့ၤလီၤ တဲဝဲဒၣ်, ဒီးမ့ၢ်လၢတၢ်ကိၢ်ခါနမ့ၢ်ဟးလၢထံဖိကျိပူၤသ့ၣ်တဖၣ်န့ၣ် ထံကျိဆှံလီၤနၤ ဖဲန့ၣ်ခါန့ၣ် တဲဝဲဒၣ်, အဝဲကဲသိးပှၤကမၤထူမၤလွဲပှၤခူၣ်လၢာ်ခူၣ်လ့ အဝဲပှၤဟးခူၣ်လီၤပှီၢ်တၢ်ယဲဒုးတအိၣ်ဒံးဘၣ်နၤ တဲဝဲဒၣ် အခိၣ်ဃိန့ၣ်ဒီး လၢပဒူပတဝီပူၤန့ၣ် တဲဝဲဒၣ်ပှၤဃုအီၣ်ဃးအီၣ် ပှၤလုၢ်အီၣ်ဒၣ်ပှၤသးသမူကန့ၣ် တနံၤဘၣ်တနံၤ တနံၤဘၣ်တနံၤ, နမ့ၢ်ဘၣ်ကွၢ်ဒီးလၢဂီၤခီန့ၣ် ဖိဒိၣ် တဲဝဲဒၣ်မ့ၢ်ဘၣ်လၢတၢ်ချံၣ်လီၤကဲသိးလါ အဝဲ October, November, December, January သ့ၣ်လိၣ်န့ၣ် တဲဝဲဒၣ် ပှၤနကွၢ်တၢ်ဒုးမုာ်ဒိၣ်မး တဲဝဲဒၣ် နကွၢ်တၢ်ဒုးမုာ်ဒိၣ်မး, ဘၣ်ဆၣ်သနာ်က့ဖဲန့ၣ်ခါန့ၣ်ဒုး တဲဝဲဒၣ်ပှၤခရံာ်ဖိဒုး လၢပဒူပတဝီန့ၣ် လၢပအိၣ်တၢ်လီၢ်တၢ်ကျဲန့ၣ် တတုၤလီၤဒံးဘၣ်ဘၣ်ဒီး ဖိဒိၣ်အါ တက့ၢ်ပှၤဘါသ့ၣ်ခိၣ်မုၢ်ဃါ ပှၤနာ်အဝဲသ့ၣ်ကစၢ်ဝၣ်ကစၢ် ပှၤလုၢ်တၢ်ပာ်တၢ်သ့ၣ်မတၤကန့ၣ်လီၤမး ဖိဒိၣ်တဲဝဲ အခိၣ်ဃိန့ၣ်ဘျီဒုး ပှၤအိၣ်မူပှၤလဲၤယၤန့ၣ် မ့ၢ်ဘၣ်လၢ အဝဲ မုၢ်နံၤဒိၣ်မုၢ်နံၤထီ ပှၤမၤဘူၣ်မၤဘါကဲသိး လၢဖၠူလၢဖံယါသ့ၣ်ဧါ မတၤဒုးအသးဆဲးသီၣ် မတၤဒုးသီၣ်ဝဲတဲပှၤ ပျးစူပျးစးသ့ၣ်မတၤမ့ၢ်ဂ့ၤ တၢ်ဂီၤမူဒုး ပှၤတၢ်ဂီၤမူအိၣ်ထီၣ်ပူၤဂၤပူၤဂၤတဲဝဲ တၢ်မ့ၢ်သးဒုးအါတက့ၢ်လၢ ပှၤသူဝဲဒၣ် အဝဲ ပ့ၤက့ဖးဒိၣ်ဒီး ပှၤအိၣ်လၢလာ်ခီန့ၣ် ပှၤမ့ၢ် အဝဲ ပှၤလဲၤထီၣ်လၢယိၤကျါသ့ၣ် တဲဝဲဒၣ် ပှၤမ့ၢ်ဟဲက့ၤဘျီဘျီတနီၤနီၤန့ၣ် ဟဲက့ၤပှ့ၤဝဲဒၣ် အဝဲ ကဲသိး တၢ်ဂီၤမူ အဝဲပှၤထိကၠိဝဲဒီးပ့ၤက့ယၤန့ၣ် တဲဝဲဒၣ် အဝဲသ့ၣ်ပာ်ဃာ်ဝဲဃဲ မ့ၢ်ဘၣ်လၢဘူၣ်ဘၣ်ပှဲၤဘၣ်သ့ၣ်မတၤ အဝဲသ့ၣ်လဲၤငါန့ၢ်ဝဲခွံးတဘျီတဘျီ ဟဲက့ၤပျး ကွၢ်ကီဝဲဒီးမၤဘူၣ်ပျးဝဲတၢ်ဂီၤမူယၤန့ၣ် မ့ၢ်တဲဝဲဒီဒီနၤ ဒီဒီနၤ မ့ၢ်ဘျီစးနာ်က့န့ၣ် အဝဲကွၢ်ဒီဒီနၤ ဒီဒီနၤန့ၣ် ပှၤအဝဲမုာ်ထီၣ်တမံၤတမံၤထီၣ်က့နၤ ဖဲန့ၣ်ခါဒုး တၢ်ကစ့စိပ့ၤပိၤ အဝဲကကအံၤဒုး တအိၣ်ဒိၣ်ဒိၣ်ဒံးယ့ၢ်ဘၣ် တဲဝဲဒၣ်. ဘၣ်ဆၣ်သနာ်က့ဒုး မ့မ့ၢ်လၢ အဝဲတဲဝဲဒၣ်ကီၢ်သူလ့ၤသုးဒီး အဝဲပယီၤသုး ခီန့ၣ်ဒုး လၢညါခါဒုးကိးဝဲလၢပှၤကညီသုးမး တဲဝဲ ဖိဒိၣ်ပကိးလီၤပှၤကညီသုး ဒီးပယီၤသုး ဆၢဆၢမးတိၢ်လီၤသးတဘျီ မ့ၢ်တိၢ်လီၤသးန့ၣ် တၢ်ဒုးဒုး အကဲထီၣ်ကရီပူၤဘျီပူၤခီၣ်ယၤန့ၣ် တဲဝဲဒၣ် မ့ၢ်ကဲအီၤဒီး ပဘၣ်ယိၣ်လၢကဘၣ်ဒီးပဟံၣ်ပဃီဒီးပပျံၤဒီးပဟးက့ၤယၤန့ၣ် တၢ်ကျိသီၣ်ဒီး အဝဲနဘၣ်ပလီၢ်သူၣ်ပလီၢ်သး အဃိန့ၣ် ဒီးဖဲဖဲန့ၣ်ဒုး ပှၤလၢပှၤကမၤဆူၣ်မၤကိၤပှၤဒိၣ်ဒိၣ်မုၢ်မုၢ်ဒုး တအိၣ်အါအါက့ၢ်ဘၣ် တဲဝဲဒၣ်. ဘၣ်ဆၣ်သနာ်က့ဒီး ပတသ့ၣ်ညါက့ၢ်ဘၣ်တခံးဒီးတခံးန့ၣ် တဲဝဲဒၣ်. မ့မ့ၢ်လၢမုၢ်ဂၤခံးဒုး မုၢ်ဂၤအိၣ်ဒူသဝီဖဲန့ၣ်ခါဒုး ထဲန့ၣ်တၢ်ဒံးက့ၢ်ဘၣ်မး တဲဝဲဒၣ်. ဖဲဖဲန့ၣ်ဒီး တဲဝဲဒၣ်လၢဟံၣ်ဒူၣ်ဃီထၢအကျါန့ၣ် တဲဝဲဒၣ် အဝဲ ပှၤဟံၣ်ဖိဃီဖိအိၣ်ဝဲဒၣ်တဒူၣ်နီၤ. ပှၤဟံၣ်ဖိဃီဖိအိၣ်ဝဲဒၣ်တဒူၣ်န့ၣ် အိၣ်ဒီး ဖိမုၣ်အိၣ်တဂၤခံဂၤက့ၢ် လၢအဖိမုၣ်အဂၤကျါန့ၣ် ကိးန့ၢ်ဝဲအမံၤလၢနီၢ်ဃဲပၤအိၣ်ဝဲတဂၤက့ၢ်. တၢ်လၢနီၢ်ဃဲပၤတဂၤန့ၣ် မ့ၢ်ဝဲဒၣ် ပှၤသူပှၤပိၤနၤဧၢ တဲဝဲဒၣ် တၢ်လၢနီၢ်ဃဲပၤတဂၤန့ၣ် ပှၤသူပှၤပိၤန့ၣ်ဒုး တမ့ၢ်ပကသူကပိၤကဲသိးပတဲမး တဲဝဲဒၣ် ဒ်သိးမုၢ်ယဖဲဒုး တမ့ၢ်က့ၢ်ဘၣ်မးနီၤ တဲဝဲဒၣ်. ဒီးအဝဲသူဝဲပိၤခါန့ၣ်ဒီး တမ့ၢ်က့ၢ်မး တဲဝဲဒၣ်. မ့မ့ၢ်အဝဲဖဲဝဲအိၣ်မူဒံးခါဒုး အဝဲလဲၤက့ၤဖံးမၤလဲၤဒ်သိးနၤဒ်သိးယၤအသိးလီၤ ဖံးအီၣ်မၤအီၣ် တၢ်လၢအကလီၤတိၢ်လီၤဆီလၢအဂီၢ်ဒုး တအိၣ်နီတမံၤက့ၢ်ဘၣ်နီၤ. ဘၣ်ဆၣ်သနာ်က့ဒုး ဒ်ဟီၣ်ခိၣ်န့ဆၢၣ်အသိးန့ၣ်ဒုး တဲဝဲဒၣ်တၢ်လၢပှၤကညီဒုး ဟီၣ်ခိၣ်ဖိဒုး အဝဲဘၣ်အိၣ်ဖျဲၣ်လီၤ ဝံၤဘျီဒီးဘၣ်ဒိၣ်ထီၣ် ဒိၣ်ထီၣ်ဝံၤဘျီဒီး အဝဲဘၣ်ပှၢ်ထီၣ်ပှၢ်ထီၣ်ဒီးလဲၤဘၣ်သံတဲဝဲန့ၣ်, ဘၣ်ဆၣ်နာ်က့ဒီးအိၣ်ဝဲဒၣ်ဒီးအခ့အခါအဆၢကတီၢ် လၢကဘၣ်ဖီကဘၣ် အဝဲကဘၣ် ဒိးထီၣ်ကဘၣ်ဖီထီၣ်ကဘၣ်သၣ်ထီၣ်ဒီး ဒီးကဘၣ်လီၤဆှုဝဲအိၣ်က့ၤ တဲဝဲ. အဃိန့ၣ် ဒ်သ့ၣ်ဒိးထီၣ်ဝၣ်ဒိးထီၣ် ဒီးဖီထီၣ်သၣ်ထီၣ်အချံလီၤဆှုအသိးဒီး ဟီၣ်ပှၤဟီၣ်ခိၣ်ဖိနာ်က့ ပှၤကညီနာ်က့ အ nature ဒီးတလီၤဆီလိာ်သးက့ဘၣ် တဲဝဲဖိဒိၣ်. အခိၣ်ဃိန့ၣ်ဒီး တၢ်လၢနီၢ်ဃဲပၤတဂၤအံၤ အဝဲမ့ၢ်ဝဲပိာ်မုၣ်ဖိတဂၤလၢအမိၢ်အကိးဘၣ်အီၤဂ့ၤမး ဒီးအနၢ်ဖိအီၤဒီးလိၤလီၤက့ၤ တဲဝဲဒၣ်ဖိဒိၣ် တဲဝဲ အနၢ်ဖိအီၤဒီးလိၤက့ၤ, သ့မၤစၢၤစးထီၣ်လၢအဝဲအိၣ်ဖျဲၣ်လီၤန့ၣ် အိၣ်ဖျဲၣ်လီၤန့ၣ် ပှၤအိၣ်ဖျဲၣ်လီၤဒီးပှၤဟီၣ်ဒ်မ့ၢ် အဝဲအိၣ်ဖျဲၣ်လီၤန့ၣ် အဝဲတဟီၣ်ဘၣ် တဲဝဲဒၣ်. အအိၣ်ဖျဲၣ်လီၤပျုၢ်န့ၣ် အဝဲ အကွၢ်တၢ်ကျိၣ်ကျိၣ်နီၤ အဝဲကွၢ်တၢ်, ဘၣ်ဆၣ်သနာ်က့ဒီး ပတဲမးလၢတဟီၣ်ဒ်မ့ၢ် အဟီၣ်ဟီၣ်ဒီးထံၣ်ခံထံၣ်လီၤဒီး မိၢ်ဘိၣ်ဘံထီၣ်အီၤဘျီဒီး အဝဲ နဲၣ်ထီၣ် ဖဲဝဲဘိၣ်သးအီၣ်နုၢ်တထံၣ်န့ၣ် အဝဲဟီၣ်က့ၤ, ဒီးအမိၢ်ဒုးအီၣ်နုၢ်မ့ၢ်အမိၢ်ပှ့ၤမံလီၤဒီးမံ, ဒီးအမိၢ်ကွၢ်ဘၣ်အဘီၣ်ဒီးက့ၤနီၤ. ဖဲန့ၣ်ဒီးတဲဝဲဒိၣ်အဝဲတစဲး တစဲးတဲဝဲ ဖဲန့ၣ်ဒီး အဝဲဒိၣ်ထီၣ်ဝဲကယီကယီလီၤဒီး ဖဲအဝဲဒိၣ်ထီၣ်ဝဲကအိၣ်ဝဲ 5 နံၣ်ဖိသ့ၣ်မတၤန့ၣ်ဒီး ပှၢ် အဝဲ အတၢ်ထီၣ်ဘၣ်အသူၣ်အသးယါလဲၣ် တဲဘၣ်ဖိသၣ် 4 နံၣ် 5 နံၣ်န့ၣ် မ့ၢ်ဘၣ်တဲန့ၣ် အဝဲ တကြၢး အသူၣ်ဖးသးဆးထါန့ၣ်တညါဘၣ်မးနီၤ. ဘၣ်ဆၣ်သနာ်က့ဒီး ပှၤပိာ်မုၣ်ဖိတဂၤ မ့ၢ်ပှၤလၢအသူၣ်ဖးအသးဆး, မ့ၢ်ပှၤလၢအအဲၣ်မၤစၢၤမိၢ်ပၢ် ထံၣ်ဖဲအဝဲထံၣ်အမိၢ်အပၢ်လဲၤတၢ်က့ၤတၢ်န့ၣ် အဝဲဃ့လဲၤ အဝဲဃ့က့ၤဃ့ပိာ်အမိၢ်ခံနီၤ. ဒီးဖဲအဝဲထံၣ်ဝဲဒၣ်လၢအမိၢ် လဲၤလီၤလၢစံာ်ပူၤကျိာ်ပူၤသ့ၣ် လဲၤပိာ်အမိၢ်ခံလီၤ တဲဝဲဒၣ်. ဒီးမ့ၢ်ဝံၤလီၤ အဝဲထံၣ်ဝဲဒၣ်အမိၢ်မ့ၢ်မၤတၢ်တမံၤန့ၣ် မၤဒိးဝဲအမိၢ်နီၤ. ဒီးတုၤလၢအဝဲဒိၣ်ထီၣ်ဝဲ 6 နံၣ် 7 နံၣ် 8 နံၣ်လီၤန့ၣ် အမိၢ်ဟးဘီၣ်အီၣ်သ့ၣ်မုၣ်ဧါ ဟးဃုအီၣ်တၢ်ဒိးတၢ်လၣ်ဧါ လဲၤလၢသံၣ်ဧါ လဲၤလၢဃုဧါ လဲၤလၢစံာ်ဧါ, ဒီးဖဲအပၢ်န့ၣ် ဒီးအပၢ်န့ၣ်ဒုးဟးဃုခးအီၣ်တၢ်မုာ်က့ၤ တဲဝဲဒၣ်. ဖဲအပၢ်လဲၤဃုခးန့ၣ် ကဲပိာ်မုၣ်နာ်က့န့ၣ် အဝဲတအိၣ်ဘှံးက့ဘၣ်နီၤ ဃ့လဲၤပိာ်အပၢ်ခံ ဘၣ်ဆၣ်သနာ်က့ဒီးအပၢ်တဲ တပျဲလဲၤအီၤဘၣ်, အပၢ်တပျဲလဲၤအီၤဘၣ်. အပၢ်တပျဲလဲၤအီၤဘၣ်ဘျီဒုး မ့မ့ၢ်အနီၢ်ကစၢ်ဒၣ်ဝဲဒုး အိၣ်လၢဟံၣ်လီၢ်ခီဒုးမၤစၢၤမိၢ်ပၢ် မၤစၢၤဝဲအမိၢ်န့ၣ် ကဲသိးဒၢးထံ လဲၤဃုစၢၤအမိၢ်သ့ၣ်မုၣ် ဖီစၢၤအမိၢ်မ့ၤ အဝဲမၤစၢၤဝဲ ဒီးဖဲမၤဝဲသ့န့ၣ် ဘၣ်ဆၣ်သနာ်က့တုၤဖဲအိၣ်ဒီးနံၣ် 10 10 ဘျဲၣ်ဘျဲၣ်န့ၣ် ပှၢ်ဝဲသ့ထီၣ်မူဖးဒိၣ်လံ တုၤ 15, 16 လီၤန့ၣ် ပှၢ်လိၣ်ဘိယနၤ လိၣ်ဘိဖဲန့ၣ် အဝဲမၤစၢၤအမိၢ်ဒီဒူၣ် အမိၢ်န့ၣ်ဒုး ပှၢ်ဝဲ ဖဲဝဲထံၣ်ဝဲအမိၢ်မၤတၢ်တမံၤလၢ်လၢ်န့ၣ်နီၤ ဖဲဝဲထံၣ်ဝဲဒၣ်အမိၢ်မၤတမံၤလၢ်လၢ်န့ၣ် အဝဲတဲအမိၢ် နဘၣ်မၤတဂ့ၤနီၤ နအိၣ်ဘှံးအိၣ်သါ တဲဝဲဒၣ်. ဖဲန့ၣ်ဒီးအမိၢ်တဲအီၤဒီး ပဟူးကဲပဂဲၤကဲဒံးကီးလၢဖိတဲဝဲ ဒီးနတပျဲဟူးပျဲဂဲၤကီၢ်ပှၤဘၣ်ဒုး ပအိၣ်ကဲဒုးပမၤပ့ၢ်ကီးက့ ဖိတဲဝဲ တၢ်လၢပှၤကညီန့ၣ် နဘၣ်ဟူးနဘၣ်ဂဲၤ ဒီးနထူၣ်နပျၢ်သ့ၣ်မတၤ ကမၤတၢ်ဘၣ်လီၢ်ဘၣ်စးက့မး တဲဝဲဖိ နတပျဲဟူးပျဲဂဲၤပှၤလၢၤဘၣ်ဘျီ ပအိၣ်ကဲဒုးပမၤပ့ၢ်ကီးဧါ ဖဲန့ၣ်အမိၢ်တဲက့ၤ ဖဲန့ၣ်ဘျီဒီး အဝဲ အိၣ်သကိးမၤသကိးဒီး မ့ၢ်အဒီပုၢ်ဝဲၢ်လၢအဂၤကျါဒုးတဒ်သိးအီၤဘၣ်နၤ မ့ၢ်ဒီပုၢ်ဝဲၢ်ကျါတနီၤနီၤန့ၣ် အဝဲ အိၣ်လဲၤဟးဟဲက့ၤအီၤ ဘၣ်ဆၣ်သနာ်က့ တမၤစၢၤမိၢ်ပၢ်ဘၣ်ဒုး မ့ၢ်အမၤစၢၤဖဲ တဒိၣ်တဆံး မ့မ့ၢ်နီၢ်ဃဲပာ်ဒုးတဟးရီဘၣ်ပှၤန့ၣ် နၢ်ဖိလိၤက့ၤ အိၣ်လၢဟံၣ်န့ၣ်ဒီး ထိးလီၤဟံၣ်ထိးလီၤဃီ ခွဲးလီၤဟံၣ်ခွဲးလီၤဃီ မၤကဆှဲကဆှီဟံၣ်ပူၤသ့ၣ်မတၤမ့ၢ်ဂ့ၤ ခွဲးလီၤဟံၣ်ဖီလာ်မ့ၢ်ဂ့ၤ ဒီးအဟံၣ်ခီၣ်ထံးန့ၣ် သူၣ်ဝဲဒီးဖီဖိသ့ၣ်တဖၣ်က့ၤ တဲဝဲဒၣ်. တၢ်လၢပှၤတဂၤန့ၣ် အဝဲအဲၣ်ဝဲဒၣ်ဆူနၤဧၢ တဲဝဲဒၣ်. အဝဲအဲၣ်ဆူ အဝဲအဲၣ်ဆူယံၤ အဝဲအဲၣ်ထိၣ်ဖိဆီဖိယံၤဘၣ် ဒီး အဲၣ်ဘုၣ်အီၣ်တၢ် အဲၣ်သူၣ်ဖီဖိမတၤဖိသ့ၣ်တဖၣ်န့ၣ် ဘၣ်ဆၣ်သနာ်က့လီၤလီၤဆီဆီန့ၣ် တၢ်လၢဆူတကလုာ်န့ၣ် နီၢ်ဃဲပာ်အဝဲစဲးဝဲဒိၣ်မး တဲဝဲဒၣ် အဟံၣ်န့ၣ်သူၣ်ဆူအါမး အဟံၣ်န့ၣ် အဟံၣ်န့ၣ် အဝဲသူၣ်ဆူအါမး ဒီးအဝဲသူၣ်စ့ၢ်ကီးဒီးဖီ ကဲသိးဆီဖါခိၣ်သံၣ်သ့ၣ်တဖၣ်န့ၣ်အါမး မ့ၢ်ဝံၤလီၤဒီးဖီထူသ့ၣ်တဖၣ်မ့ၢ်ဂ့ၤ မ့မ့ၢ်ဖီတၢ်ဆှုၣ်န့ၣ် အဝဲတသူၣ်ကီးဘၣ် ဖီတၢ်ဆှုၣ်န့ၣ် အဝဲန့ၣ် အဝဲစဲးဝဲဒၣ်ဆူ အဝဲ ဖီထူ ဖီဆီဖါခိၣ်သံၣ်သ့ၣ်တဖၣ်န့ၣ် ဒီး အဝဲ မ့မ့ၢ်ထိးဒီးဝဲဘုၣ်က့ၤ အဝဲဘုၣ်နာ်က့န့ၣ် အဝဲတသးတစဲးဒိၣ်ဘၣ်. အဝဲန့ၣ် အဝဲသးစဲးလၢအဝဲဆီ ဘၣ်ဆၣ်သနာ်က့ဒီး ဒ်တၢ်အိၣ်မူမ့ၢ်ဝဲဒၣ်ပှၤကစၢၢ်ခိၣ်ကလိကျါအသိးဒီး ပှၤလုၢ်အီၣ်တၢ်သးသမူဒီး တၢ်ဘုၣ်အီၣ်ဘုၣ်အီဒုးမ့ၢ်ဝဲဒၣ်ထိၣ်ဖိဆီဖိသ့ၣ်တဖၣ်တကးဒံးဘၣ်ဒီး ကျီၢ်ဖိကျီၢ်သ့ၣ်ပနၢ်သ့ၣ်တဖၣ်န့ၣ်လီၤ. ပှၤကညီန့ၣ်ဒုး ဒီးကသ့ၣ်ဂီၢ်ဒုး ပှၤကညီဒုးတဘုၣ်ကြီအါအါဘၣ်. ပှၤကညီန့ၣ်ဒုး ပမ့ၢ်ဘၣ်ကွၢ်ဒုး အကသ့ၣ်ဒုးတအိၣ်ကြီအါအါဘၣ်. ဘၣ်ဆၣ်မ့မ့ၢ်လၢကျီၢ်ပနၢ်ကဆီသ့ၣ်တဖၣ်န့ၣ်ဒုး ပှၤကညီအဝဲအတၢ်အိၣ်မူ အဝဲ အတၢ်သးစဲမးယန့ၣ်မး. အခိၣ်ဃိန့ၣ်ဒီးနီၢ်ဃဲပၤန့ၣ်ဒုး မ့ၢ်ဘၣ်ဃးလၢကျီၢ်ပနၢ်သ့ၣ်တဖၣ်န့ၣ်ဒုး အဝဲအဒီပုၢ်ဝဲၢ်အဂၤန့ၣ် အဝဲကွၢ်ထွဲဝဲ မ့မ့ၢ်တၢ်ဘုၣ်ထီးဘုၣ်ဆီသူၣ်ဖီ အဝဲလူဖီထံသ့ၣ်မ့ၢ်ဂ့ၤ မၤကဆှဲကဆှီဟံၣ်ပူၤ ဖီအီၣ်တ့ၤအီၣ်ဂုာ်မိၢ်ပၢ်တၢ်သ့ၣ်မတၤ နီၢ်ဃဲပၤန့ၣ်ဒုး မၤစၢၤဝဲအမိၢ် မူးမူးနီၢ်နီၢ် မၤစၢၤဝဲ. ဖဲန့ၣ်ဒီးအပၢ်န့ၣ်လဲၤတၢ်မ့ၢ်ဟဲက့ၤတဘျီလၢ်လၢ်န့ၣ် အဝဲန့ၣ် လဲၤ အပၢ်မ့ၢ်ပာ်လီၤဝဲဒၣ်တၢ်ဖံးတၢ်ညၣ်သ့ၣ်မ့ၢ်ဂ့ၤ, ဟဲက့ၤကၠီၤဝဲဒၣ်တၢ်ဖိတၢ်လံၤသ့ၣ်မ့ၢ်ဂ့ၤန့ၣ် နီၢ်ဃဲပၤန့ၣ် အဝဲဖီအီၣ်ဝဲ, ဘၣ်ဆၣ်သနာ်က့န့ၣ် အဝဲကဃိဝဲမ့ၢ်ဂ့ၤ, ကကၠီၤမုၢ်ဒုဝဲမ့ၢ်ဂ့ၤန့ၣ်ဒုး တမၤဝဲဘၣ်. ပှၤတဂၤန့ၣ် ဘၣ်ဃးတၢ်သွံၣ်တၢ်ကၠီၤန့ၣ်ဟီဒုး အဝဲတအဲၣ်ဒိးဖီၣ်ဒိၣ်ဒိၣ်ဘၣ်. မ့မ့ၢ်လၢ အဝဲဖီအီၣ်တ့ၤအီၣ်ဝဲဒုးမၤဝဲ, ပှၤဟဲက့ၤလီၤဒီးပှၤဃိဝဲဝံၤ ပှၤသ့ၣ်ဃၢကဆီဝဲဝံၤလၢမၤန့ၣ်လီၤဒီး အဝဲန့ၣ်ဟီဒုး ဝဲဖီအီၣ်ဂုာ်က့ၤပှၤညီယါန့ၣ် ဒီးအမိၢ်အပၢ်သ့ၣ်လဲၤဃုအီၣ်ဃုအီမ့ၢ်ဟဲက့ၤတဘျီလၢ်လၢ်န့ၣ် အဝဲဘၣ်ဃးဒံးဖိညၣ်ဖိအတၢ်ပၢၢ်ဒံးအပၢၢ်ညၣ်န့ၣ်ဒုး အဝဲတဝဲကၠီၤမုၢ်ဒုဘၣ် တၢ်မၤသံမၤပှၢ်သ့ၣ်စ့ၢ်ကီးန့ၣ် အဝဲတစ့ၢ်ဝံၤစးဒိၣ်ဒိၣ်ဘၣ်နီၤ. အဝဲန့ၣ်တစ့ၢ်ဝံၤစးဘၣ်ဒီး အဝဲတမၤဘူးက့ဘၣ် အဝဲတဲ အမိၢ်ကၢ်အီၤဖိနၤတဂၤအံၤဒီး ဘၣ်မနုၤလဲၣ်နီၤ အဝဲ ဘၣ်ဃးတၢ်မၤသံတၢ်သူၣ်တၢ်သးန့ၣ်ဒီး အဝဲတတဲအမိၢ်နီတမံၤဘၣ် တဲဝဲဒၣ်မိၢ်တဘၣ်နီတမံၤဘၣ်မး တဲဝဲဒၣ် ယတအဲၣ်ဒိးမၤသံဘၣ်မး တဲဝဲဒၣ် ယသးကညီၤဘၣ်အီၤ ဝဲတဲအမိၢ်ညါ တဲအမိၢ်လၢပှၤဒူအလိၤက့ၤဒီပုၢ်ဝဲၢ်ကျါန့ၣ် ဒီးပတၢ်အိၣ်မူဒီးပလုၢ်အီၣ်လုၢ်အီတၢ် ပသးသမူတၢ်ဃုအီၣ်ဃုအီ ဒ့ဖိညၣ်ဖိဆၢၣ်ဖိတဒီၣ်ဖိဒီး အဝဲထိၣ်ဖိလံၣ်ဖိမ့ၢ်ဂ့ၤဒီး လၢပှၤတ့ၢ်လီၤဝဲပှၤကအီၣ်အဂီၢ်လဲၣ် ဒီပုၢ်ဝဲၢ်ကျါန့ၣ် တၢ်ဆၣ်နာ်က့ အဝဲတတဲဘၣ် အဝဲတတဲဆၢတၢ်ဘၣ်ပှၤတဂၤန့ၣ် ပှၤတဲအီၤဖဲကတဲနာ်က့န့ၣ် အဝဲတပိာ်ဆၢတတဲဆၢတၢ်အိၣ်ကစုဒုဖိကယၤန့ၣ် ဒီးတကးဒံးဘၣ်ဃီန့ၣ်ဒုး မ့မ့ၢ်ဘၣ်ဃးလၢဖီအီၣ်တ့ၤအီၣ်က့ၤဒီးပှၤဒုး ပှၤဟဲက့ၤဒီးပှၤဃိ ပှၤပၢၢ်ဝံၤမ့ၢ်ဝံၤလီၤ ပှၤကျီလီၤပာ်န့ၢ်အီၤမ့ၢ်ဝံၤလီၤန့ၣ်ဒုး ပှၤတဲအီၤ နီၢ်ဃဲပၤဧၢ ပမူဒါဝံၤလံ ဖီအီၣ်က့ၤလၢဖးကွၢ်ထံမနုၤဒုးထံးပာ်ဒုးနမူနဒါလီၤ အဝဲမၤဝဲလီၤ. ဖဲန့ၣ်အဝဲတိလီၤမိၢ်ဟဲသူၣ်မိၢ်ဟဲသၣ်မ့ၢ်ဂ့ၤ ဒီး ခွဲးထီၣ်ဝဲ အဝဲ မိၢ်ဟဲသၣ်ဒီး အံသၣ်ဆိမိၣ်အတိၢ်ဃၢဝဲလီၤဒီး အဝဲကဖီဝဲ ဖီအီၣ်ယံၤဝဲမး မ့ၢ်ဖီအီၣ်ပာ်ဒုး ဝဲမၤလီၤ. တၢ်သ့ၣ်ဃၢၤကဆှီ အဝဲလီၤဘံၣ်လီၤခီ တၢ်ဒၢးထံဒၢးနိသ့ၣ်တဖၣ်န့ၣ်ဒုး ဝဲမၤဝဲကနၤလီၤ. မ့မ့ၢ်တၢ်ကွၢ်ကျီၢ်ကွၢ်ပနၢ်ဒုး ပှၤဝဲမၤ အဝဲတမၤဘၣ်ဘၣ်. မ့မ့ၢ်လၢတၢ်ဘုၣ်လီၤဆၣ်ဖိကီၢ်ဖိ ကဲသိးလၢဘုၣ်လီၤဆီဘုၣ်လီၤထိးသ့ၣ်တဖၣ်န့ၣ်ဒုး အဝဲမၤဝဲဖဲန့ၣ် ဒီးလူဖီထံခွဲးလီၤဟံၣ်ခီၣ်ထံးဟံၣ်ခီၣ်ထံးသ့ၣ်မတၤ အခိၣ်ဃိန့ၣ်ဒီး ထဲးနုာ်ထဲးနီၣ်သ့ၣ်ဘၣ် အဝဲမၤစၢၤဝဲအမိၢ်ကန့ၣ်ပှၤန့ၣ် ဒီးနီၢ်ဃဲပၤန့ၣ် ဒိၣ်ထီၣ်ဒီး ဒိၣ်ထီၣ်ဒီး ဒိၣ်တၢ်ပိာ်မုၣ်န့ၣ်ဂ့ၤဒီးက့ၤနီၤနၤ ဒီးအဝဲဒိၣ်တၢ်ပိာ်မုၣ်ဃီန့ၣ်ဒုး အညၣ်ဒုး မၤသး တဝါက့ဘၣ် တသူက့ဘၣ် ပှၤတဲပှၤညၣ်သညိးသညိး အမဲာ်သၣ်ပယွဲဒဲဘျ့ဘျ့ဖိမျိုးန့ၣ် ဒီးအဝဲဃီန့ၣ် အဲၣ်တၢ်မၤဃံမၤလၤလီၤက့နၤ ဖဲန့ၣ်ကါဒုးပှၤမၤဃံမၤလၤအီၣ်သးဒုးလီၤတိၢ်လီၤဆီဒုးတအိၣ်ဘၣ် ဖဲန့ၣ် ပှၤမၤဃံမၤလၤသး ပှၤအမံၤဒိၣ်ကတၢၢ်တနၤခါအုၣ်စးဒီးကူသ့ၣ်တဖၣ်န့ၣ်မး မ့ၢ်ဝံၤဘျီဒီးမီၤကျီၢ်ဘ့ၣ်သ့ၣ်တဖၣ်မ့ၢ်ဂ့ၤ ဒီးအဝဲဖီဒၢကမူၣ်သ့ၣ်မ့ၢ်ဂ့ၤဒီး ဖဲန့ၣ်လီၤဒီး တကးဒံးဘၣ်ဃီဒီး ပှၤသူဝဲဒၣ်ဒီး လ့စးနံၤစီၤ ကိးဝဲဒၣ်တနၤခါကၠိလ့စးနံၤစီၤအိၣ်တခါ ဒီး နီၢ်ဃဲပၤန့ၣ်ဒုး မုၢ်ဝါထီၣ်ဝါထီၣ်ဒုး အဝဲကျ့လီၤဝဲဒၣ် အဝဲမၤကဆှဲကဆှီဝဲအဟံၣ်အဃီသဲး ဖီအီၣ်တ့ၤအီၣ်ဝံၤ မၤကဆှဲကဆှီဟံၣ်သဲးဝံၤဘျီန့ၣ်ဒုး ဒၢးထံဒိၣ်နိသဲးဝံၤဘျီဒုး အဝဲ ဖူအီၣ်ဝဲတနၤခါ ဖူထီၣ်ဝဲတနၤခါဒီး အဝဲ ကျ့လီၤဝဲမီၤကျီၢ်ဘ့ၣ်န့ၣ် ဒီးတနၤခါအုၣ်ဒီးယီၢ်ဝဲဒၣ်ဒီး အဝဲလ့စးနံၤစီၤသ့ၣ်မတၤဒီးဖီဒၢကမူၣ်သးဒီးဖူထီၣ်ဝဲ နကွၢ်ဒီးဃံဃံလၤလၤက့ယဲ တဲဝဲဒၣ်န့ၣ် ဒီးဖဲန့ၣ်ဒီး ဒိၣ်ထီၣ်ဒ်အခ့အခါ အဆၢကတီၢ်အသိးဒုး ဖိဒိၣ်ဒုးနသ့ၣ်ညါလီၤ. အဝဲ ပှၤကညီဒုး တဂၤဒီးတဂၤဒုးဒီးအခ့အခါဒီးအဆၢကတီၢ်ဒၣ်ဝဲက့လီၤ. လၢအကျါန့ၣ်နီၤ တဝီအပူၤန့ၣ် အဝဲဒိၣ်ထီၣ်ဃုာ်ဝဲဒၣ် ပှၤဒူဖိတဝီဖိတမူတကိးဖဲအဝဲအသိးတခံးန့ၣ်ဒုး တဂၤတဂၤဒုးလၢအလီၢ်အကျဲအဂ့ၤဒၣ်ဝဲအိၣ်လီၤမးနီၤ. ပှၤသးပှၢ်တဲဝဲဖီဂ့ၤလၢအလီၢ်ဒီး အဝဲသံၣ်အိၣ်လၢအလီၢ်လီၤနီၤ. ခိၣ်ဃိန့ၣ်ဒီး ပှၤကညီပိာ်မုၣ်ဒုး အဝဲ အခ့အခါဒၣ်ဝဲမ့ၢ်ပိာ်ခွါမ့ၢ်ဂ့ၤနီၤလၢ အလီၢ်အကျဲအသနၢၣ်ဒၣ်ဝဲန့ၣ် အတၢ်ဃံတၢ်လၤန့ၣ် အိၣ်ဒၣ်ဝဲဟဲဒၣ်ဝဲ original အိၣ်လီၤ. ဘၣ်မနုၤလဲၣ် တၢ်လၢပှၤကညီတဂၤဒီးတဂၤန့ၣ် အဝဲစဲးဒၣ်အလွဲၢ်တဒ်သိးဘၣ်. ဒီးအဝဲစဲးဒၣ်အပိာ်အပၢ်စ့ၢ်ကီးတဒ်သိးလိာ်သးဘၣ်. အဃိန့ၣ် အဝဲစဲးတၢ်အီၣ်တၢ်အီစ့ၢ်ကီးန့ၣ် တဒ်သိးလိာ်သးစ့ၢ်ကီးဘၣ်. ဒီးတၢ်အိၣ်တၢ်ဆိးစ့ၢ်ကီးန့ၣ် တဒ်သိးလိာ်သးစ့ၢ်ကီးဘၣ် ဖိဒိၣ်တဲဝဲ. အဃိဒီးပဘၣ်သ့ၣ်ညါန့ၣ် ပှၤကညီဟီၣ်ခိၣ်ဖိအ nature ယါန့ၣ် အိၣ်တခါယံၤတဲဝဲ. အခိၣ်ဃိန့ၣ်ဟီဒီးတဲဝဲ ဖဲန့ၣ်ဟီန့ၣ် အဝဲတဲပၠးအဖိဒိၣ်တၢ်လၢပှၤကညီန့ၣ် တဘျီတခီၣ်န့ၣ် ပှၤအိၣ်တနီၤနီၤတဲဝဲဒၣ် ဆိကမိၣ်လိာ်သးလၢယၤယဒိၣ်တၢ်တဂ့ၤဘၣ်နီၤ, ယၤဒုးတဃၣ်ညါန့ၣ် ယဘၣ်အိၣ်လီၤဃီလီၤသု, တၢ်ကတိၤဝဲန့ၣ် အကမၣ်ဖးဒိၣ်ညါ ဖိဒိၣ်တဲဝဲဒၣ်. အကမၣ်ဖးဒိၣ်ညါ, တၢ်လၢတၢ်ခဲလၢာ်ခဲလၢာ်န့ၣ် အဝဲဂ့ၤဒၣ်ဝဲလၢအလီၢ်အကျဲလီၤ. အဃိန့ၣ် အဂ့ၤဒၣ်လၢအခံအခါဒီးအဆၢကတီၢ်ဒၣ်ဝဲန့ၣ်အိၣ်လီၤတဲဝဲဒၣ်. တဘၣ်သးဆံးတဘၣ်သးဟးဂီၤလၢတၢ် အဝဲနနီၢ်ခိက့ၢ်ဂီၤတဂ့ၤ. ပှၤတဲဝဲလၢ ပှၤ အဝဲစုတလၢပှဲၤခီၣ်တလၢပှဲၤမဲာ်သၣ်တလၢပှဲၤဘၣ်တဆၢန့ၣ်ဒုး အဝဲန့ၣ်ပှၤတဲဝဲက့ၢ်ဝဲဂီၤ တလၢပှဲၤဘၣ်တဆၢန့ၣ်ဒုး သူၣ်ဘၣ်ဒိသးဘၣ်ဒိလိာ်သးသ့မးနီၤ. ဘၣ်ဆၣ်နာ်က့န့ၣ်ဒီး ပှၤစုတဂ့ၤခီၣ်တဂ့ၤဘၣ်နာ်က့န့ၣ် တၢ်တ့လီၤပာ်လီၤဟဲဝဲယါန့ၣ်န့ၣ် အဝဲ အအိၣ်လီၤတဲဝဲဒၣ် အဝဲလၢ ချံအသၣ်ဒၣ်ဝဲန့ၣ် အခိၣ်ဃိန့ၣ်ဒီး တၢ်လၢနီၣ်ဃဲပၤန့ၣ်ဒုး တမ့ၢ်လၢအဝဲ ဒိၣ်ဒၣ်နီၢ်ဒိၣ်ဒိၣ်ထီထီ ယါန့ၣ်တမ့ၢ်ယဲဘၣ် ဒိၣ်ဒၣ်တလဲၤဒဲးဖိယါန့ၣ်နီၤ. ဒီးအဝဲဒိၣ်ဒၣ်တလဲၤဒဲးဖိဘျီဒီး မၤသးဝဲဒၣ်ဒီး ပှၢ်ဖဲန့ၣ်လီၤဒီး ဘၣ်လၢဒိၣ်အသီဒဲးဖံးဒဲးညၣ်ယါန့ၣ် ပှၢ်မဲာ်တူၢ်ဒုးသူဒီးက့ၤနီၤ. မဲာ်တူၢ်န့ၣ်သူက့ၤ မဲာ်သူၣ်အီၤတခွဲးက့ၤ နါဒ့မၤသးဘျၢဘျၢဖိ ဟဲကၠူထီၣ်ကဲးကဲးကဲးနီၤ. မဲာ်သၣ်ချံအီၤန့ၣ် မၤသးကမူၣ်ကမူၣ်ယါန့ၣ် ဒီး အညၣ်ဟီဒုးမၤပၠးသးသညိၤသညိၤ, အအိၣ်ပၠးဒီးအပဆဲးဒီးဖဲန့ၣ်တဲဝဲဒၣ်. ပှၢ်ဖဲန့ၣ်ဒီး လၢတဝီပူၤန့ၣ် အဝဲဒိၣ်ထီၣ်ဃုာ်ဝဲဒၣ်တသိဒီးအီၤန့ၣ်ဒုး ပှၤပိာ်ခွါအိၣ်ဝဲဒၣ်တဂၤယ့ၣ်နီၤ. ပှၤပိာ်ခွါအိၣ်ဒၣ်တဂၤန့ၣ်ဒုး အတၢ်အဲၣ်ခူသူၣ်ဘၣ်အီၤက့ၤ ဘၣ်ဆၣ်သနာ်က့ဒီး ပှၤကတဲအီၤဒီးတဲတဘူၣ်ယဲၢ်ဘၣ်နီၤ. တၢ်ဒိၣ်အသီဒီးအိၣ်တဝီတဖျၢၣ်ဃီယါန့ၣ် ပှၤဒိၣ်အသီယါန့ၣ် ကစးအဲၣ်လိာ်သးဟီဒီး ပှၢ်စးအဲၣ်တဘူၣ်ယဲၢ်မးနီၤ. ဘၣ်ဆၣ်သနာ်က့ဒီး လဲၤတရံးအီၣ်ဂီၤဂီၤယါန့ၣ် ဘၣ်ဆၣ်သနာ်က့ဒီး မ့ၢ်ထံၣ်နီၣ်ဃဲပၤဒီး ဟ့ၣ်ဆၢဝဲနီၣ်ဃဲပၤလၢတၢ်နံၤကမှံသ့ၣ်မ့ၢ်ဂ့ၤ, ဒီးတၢ်ပိာ်ခွါတဂၤန့ၣ်ဃီန့ၣ် မၤသးယူယူဖိက့ၤလီၤနီၤ. မၤသးယူယူဖိက့ၤလီၤ. မၤသးယူယူဖိလီၤ အဝဲ တၢ်ကလုၢ်ကထီဒီးတအါယဲၢ်ဘၣ်. ဒိၣ်ဝဲဒၣ်ဟီဒုးတၢ်ပိာ်ခွါန့ၣ် ထီထီမီမီက့ၤနီၤ. ဒဲးဒုၣ်ဒဲးဒ့ထီထီမီမီက့ၤ. ဘၣ်ဆၣ်သနာ်က့ဒီး အဝဲဒုး တမ့ၢ်လၢပှၤတၢ်အိၣ်တၢ်ယၢၤပှၤကဲဒိၣ်ကဲပှၢ်အဖိအလံၤကဲဘၣ်. ဒီးအိၣ်ဝဲတဝီပူၤဒုး မၤလၢဂီၤအီၣ်လၢဂီၤ, မၤလၢဟါအီၣ်လၢဟါ ဒ်သိးသိးတၢ်အိၣ်မူဒုး ထံၣ်လိာ်သးကိးမုၢ်နံၤဒဲးဒ်န့ၣ်လီၤနီၤ. အခိၣ်ဃိဟီန့ၣ်ဒုး အဝဲအဲၣ်ခူသူၣ်ဘၣ်ဝဲနီၣ်ဃဲပၤဒီးတဲဝဲတဘူၣ်ဘၣ်. ဒီးတဘျီဘျီဖဲအဝဲမ့ၢ်ထံၣ်ဘၣ်နီၣ်ဃဲပၤန့ၣ်နီၤ, အဝဲလၢအသးပူၤန့ၣ် မၤသးဝဲဒီးကဲသိး တၢ်ဂံၢ်တၢ်ဘါဟဲအိၣ်ထီၣ်လၢအ သွံၣ်ထံဖံးညၣ်အကျါတခါလီၤ. အသးဟ့ၣ်က့ၤအီၤတၢ်ဂံၢ်တၢ်ဘါန့ၣ် မ့ၢ်ထံၣ်ဘၣ်နီၣ်ဃဲပၤန့ၣ်, ဒီး ဘျီခီၣ်န့ၣ် အဝဲမ့ၢ်တထံၣ်ဘၣ်နီၣ်ဃဲပၤန့ၣ် သးသယုၢ်ဘၣ်ဝဲ အဲၣ်ခူသူၣ်ဘၣ်ဝဲ ဘၣ်ဆၣ်သနာ်က့ဒီးတဲပၠးဝဲတဘူၣ်နီတဂၤဂၤဘၣ်နီၤ. ဖဲန့ၣ်လၢအသးပူၤနာ်က့န့ၣ် ဆိကမိၣ်ဝဲဒၣ်လၢ တၢ်အံၤဒုး မ့ၢ်ပှၤကယံၤဘၣ်ဖုးဧါ မ့ၢ်ပှၤကန့ၢ်ဘၣ်ဖုးဧါ အိၣ်က့ၤ. ဘၣ်ဆၣ်သနာ်က့ဒီး အဝဲတတဲဘၣ် တတဲဘၣ် တတဲဘၣ်ဒီး အဲၣ်ခူသူၣ်ဘၣ်နီၣ်ဃဲပၤဒုး တဟးအၢၣ်လီၤနါစိၤရီပှၤပိာ်ခွါ, ဒီးတမ့ၢ်ပိာ်မုၣ်တဂၤလၢ ကဲမ့လဲၣ်ကၠီၤကျီၤ ဆါပိာ်ခွါ ကန့ၣ်တမ့ၢ်ယဲၢ်ဘၣ်နီၤ. မ့မ့ၢ်လၢပိာ်ခွါတဂၤန့ၣ်စ့ၢ်ကီး တမ့ၢ်လၢပိာ်ခွါလၢပှၤတဲလၢစိၤဆၢကတီၢ်ခဲအံၤ ကဲသိးတၢ်ကတိၤလၢတဂ့ၤတဘၣ်ဘၣ်, တမ့ၢ်လၢ ပိာ်ခွါခုလံၣ်ဖီန့ၣ်တမ့ၢ်ယဲၢ်ဘၣ်နီၤ. ဘၣ်ဆၣ်သနာ်က့ဟီဒီး အဝဲဖဲဒူပူၤသဝီပူၤန့ၣ်ဒီး အဝဲမ့ၢ်ဝဲဒၣ်ပိာ်ခွါတဂၤလၢ တမူတကိးသ့ၣ်မ့ၢ်ဂ့ၤ, မုၢ်ဂၤဖါတံၢ်သ့ၣ်မ့ၢ်ဂ့ၤ, ပှၤလၢခိၣ်လၢဃၢၤသ့ၣ်မ့ၢ်ဂ့ၤ, အဲၣ်ဘၣ်အီၤက့ၤ. ဘၣ်မနုၤလဲၣ်န့ၣ် တပိာ်ခွါတဂၤန့ၣ် မ့ၢ်ပိာ်ခွါတဂၤလၢ အိၣ်ဒီးလူၤမူစဲးစးယ့လၢအဂ့ၤနၤ တၢ်ရ့မုၢ်ရ့တကိး, တၢ်ရ့ပှၤသူၣ်က့သးပှၢ်မ့ၢ်ဂ့ၤ, ဒီးတၢ်အိၣ်မူ ဒီးပှၤလၢခိၣ်လၢဃၢၤန့ၣ် ဘၣ်လီၤဖီဒ့လိာ်သးက့ၤ. ဒီးတဘျီတခီၣ်ဖဲဒူပူၤသဝီပူၤ တၢ်လိၣ်ဘၣ်အိၣ်သ့ၣ်မတၤန့ၣ် ပှၤမ့ၢ်လဲၤကိးတၢ်တိစၢၤမၤစၢၤန့ၣ် တၢ်ပိာ်ခွါဖိတဂၤန့ၣ် တဝံခိၣ်ဒၢခံဃၢနီတဘျီဘျီဘၣ်. ဒီးဖဲအတမူတကိးမ့ၢ်ဂ့ၤ, မ့ၢ်လိၣ်ဘၣ်အတၢ်မၤစၢၤန့ၣ် တဝံခိၣ်ဒိခံဃၢနီတဘျီယဲၢ်ဘၣ်. ဒီးတပိၢ်အါတတဲအါယဲၢ်ဘၣ်. ဒီးအဝဲဟးမၤစၢၤပှၤတၢ်န့ၣ်ဒီး ပှၤမ့ၢ်ဟ့ၣ်အီၤဘူးဝဲလဲၣ်ဒီးဟံးလီၤ, ပှၤမ့ၢ်တဟ့ၣ်ဘၣ်ဒီးတဃ့က့ၢ်ဘၣ် တတဲအါပှၤညီက့ၢ်ဘၣ်, ဒီးအဝဲအိၣ်မူတၢ်တခါန့ၣ် အဝဲ လီၤဂာ်ကဲသိးတၢ်ကိၢ်တၢ်ဂီၤတအိၣ်ဘၣ်တခါယါန့ၣ် ဒီးဖဲန့ၣ်ဒီး ဖဲအဝဲထံၣ်ဘၣ်ဝဲနီၢ်ဃဲပၤလီၤဒီး အဲၣ်ခူသူၣ်ဘၣ်ဝဲနီၢ်ဃဲပၤလီၤဒီး ဖဲန့ၣ်အသးဘိန့ၣ် အိၣ်လၢနီၢ်ဃဲပၤမးမးနီၤ, ပှၤတၢ်အံၤ အဝဲဆိကမိၣ်ဝဲတနံၤနံၤတသီသီ ယံာ်ယံာ်လဲၤပူၤကွံာ်တနွံနွံတလါလါနီၤ, ပှၤလၢပူၤကွံာ်တနွံတလါလီၤဒီး ယံာ်လီၤဒီး ပှၤအဝဲ မၤတဘၣ်လၢၤဘၣ်နီၤ, ပှၤတၢ်ဒုးဘၣ်တဲဖျါညီအသု တၢ်အံၤ ပှၤ တၢ်အံၤဘၣ်တဲဖျါညီအသု, ပှၤတဲဖျါဒံးဘၣ်နီၤ, ပှၤအိၣ်တူၢ်ဝဲလၢအသးပူၤကိးကစုဝဲဒ်န့ၣ်, ဝဲကိးကစုဝဲဒ်န့ၣ်လီၤဒီး ယမ့ၢ်တဲယ တၢ်ရ့မုၢ်ရ့တကိးမ့ၢ်ဂ့ၤ, ဒီးခဲကိးဒီးန့ၣ် ကကဲထီၣ်ဒီးတဂၤဒီးတဂၤ, အဝဲ တၢ်ရ့မုၢ်ရ့တကိးကဟးဂီၤမးယန့ၣ်မး, အဝဲဘၣ်ယိၣ်ဘၣ်ဘှီဝဲယန့ၣ်က့, အခိၣ်ဃိန့ၣ်ဃီဒီး တတဲဝဲဘၣ် တတဲတတဲတတဲလီၤဒီးပှၤ ယံာ်ယံာ်ယံာ်ဘျီဒီး အဝဲ လၢအသဝီပူၤန့ၣ် ပှၤပိာ်ခွါအိၣ်တဂၤဒီးက့, အိၣ်ဒီးဟဲတရံးနီၢ်ဃဲပၤက့နီၤ, စးထီၣ်ဖဲန့ၣ်လီၤဒီး ပှၤဟဲတရံးနီၢ်ဃဲပၤန့ၣ် ကဲသိးပှၤဟဲအိၣ်တကိး, နီၢ်ဃဲပၤန့ၣ် ပှၤတဟဲအိၣ်တကိးရီအီၤဘၣ် ဒီးအဝဲဃီန့ၣ်ဒုး မ့ၢ်လၢဒူပူၤသဝီပူၤ ကဲသိးမုၣ်ကနီၤဖိသၣ်ခွါမၤဘူၣ်မၤဘါသဲးအဆၢကတီၢ်ဒုး အနီၢ်ကစၢ်ဒၣ်ဝဲလၢတမူတကိးကျါသဲးဒုး အဝဲ မ့ၢ်ဝဲဒၣ်ပှၤတဂၤလၢ အဝဲ သူၣ်ဂ့ၤသးဝါအကျါဒုးပၢ်က့, ဒီးဘၣ်ဃးတၢ်ဘူၣ်တၢ်ဘါတပၤဒုး အဲၣ်ဘူၣ်အဲၣ်ဘါ ဒီးအဲၣ် အတၢ်စူၢ်တၢ်နာ်ဂ့ၤမးယါန့ၣ်, ဖဲဘူၣ်မ့ၢ်ဘါသ့ၣ်မ့ၢ်ဂ့ၤ, အဝဲအမုၣ်ကနီၤဖိသၣ်ခွါအခိၣ်သ့ၣ်မ့ၢ်ဂ့ၤ အခိၣ်နၢ်သ့ၣ်မ့ၢ်ဂ့ၤ မ့ၢ်လိၣ်ဘၣ်အီၤ, သီဘူၣ်သီခါသ့ၣ်မ့ၢ်ဂ့ၤ မ့ၢ်လိၣ်တၢ်မၤစၢၤလၢပှၤသူၣ်ဘီၣ်သးစၢ်သ့ၣ်မတၤန့ၣ်, ပှၤမ့ၢ်ဟဲကိးဘၣ်နီၢ်ဃဲပၤ နီၢ်ဃဲပၤဒီးဝံခိၣ်ဒိး ခံဃၢနီတဘျီဘျီယ့ၢ်ဘၣ်ယါန့ၣ်, အခိၣ်ဃိန့ၣ်ဟီဒီး လၢအကျါန့ၣ်ပှၤပာ်ထီၣ်အီၤလၢမုၣ်ကနီၤဖိသၣ်ခွါအခိၣ်အံၤယါန့ၣ်, ပှၤပာ်ထီၣ်မုၣ်ကနီၤဖိသၣ်ခွါအခိၣ်က့, ဘၣ်ဆၣ်သနာ်က့ဒီး ပှၤပာ်ထီၣ်အီၤလီၤဒီး အကစၢ်ဒုး တပိၢ်အါတတဲအါက့ၢ်ဘၣ်ယါန့ၣ်, တဒ်အဝဲမ့ၢ်နီၤဖိသၣ်ခွါအခိၣ်ဒီးအဆၢကတီၢ်န့ၣ်ဒီး အဝဲတမူတကိးသ့ၣ်မတၤအဲၣ်ဘၣ်အီၤက့ၢ် အတဲဒီးပှၤဒိကနၣ်က့ၢ် ဖဲန့ၣ် ဒီးဖဲန့ၣ်ဟီန့ၣ် တၢ်ပိာ်ခွါအိၣ်တဂၤက့ၢ် ဟဲတရံးဒီးနီၢ်ဃဲပၤန့ၣ် ဟဲအိၣ်တကိးနီၢ်ဃဲပၤ, ဟဲအိၣ်တကိးနီၢ်ဃဲပၤတဟါတဘျီ, တဟါတဘျီ, ယံာ်ဟဲအိၣ်ဝဲဒၣ်ခံသီသၢသီန့ၣ် ဟဲဟးလၢနီၢ်ဃဲပၤအိၣ်တဘျီ, ဟဲတဲတကိးနီၢ်ဃဲပၤ ဟဲတဲတဲလီၤဒီး တုၤလၢမုၢ်ဘၣ်နီၤ တဘျီခီန့ၣ် အဝဲတၢ်ပိာ်ခွါလၢအဝဲတဂၤန့ၣ် လ့လိၤလ့ထီၣ်မ့ၢ်ထံၣ်ပှၤအိၣ်တကိးနီၢ်ဃဲပၤန့ၣ် ဟဲက့ၤန့ၣ် အသးဘၣ်ဒိနီၤ, ဘၣ်ဆၣ်သနာ်က့ဟီန့ၣ်ဒီး အဝဲတဲနီတမံၤဘၣ် တဲဖျါတဘူၣ်ဘၣ် တၢ်အံၤတဲတဘူၣ်ဘၣ်နီၤ, ဒီးပတၢ်တအိၣ်တယၢၤတၢ်တလၢတပှဲၤဘၣ်ယဲ, နီၢ်ဃဲပၤနာ်က့တမ့ၢ်ပှၤတၢ်အိၣ်တၢ်ယၢၤပှၤလၢပှၤပှဲၤယဲဘၣ်, ဘၣ်ဆၣ်သနာ်က့ဟီန့ၣ် မ့ၢ်ဝဲဒၣ် ပှၤတဂၤလၢ အိၣ်တၢ်ယိယိဖိခုၣ်ခုၣ်ဖိယါန့ၣ်, ဒီး တၢ်ပိာ်ခွါန့ၣ်ဒုးပှၤ အဝဲတူၢ်ဘၣ်ဝဲဒၣ်လၢ အတၢ်အဲၣ်ခူသူၣ်ဘၣ်နီၢ်ဃဲပၤအံၤဒုး ပှၤကဲထီၣ်ဝဲဒၣ် တၢ်ဆိကမိၣ်တၢ်သးတခါယဲ ဘၣ်ဆၣ်သနာ်က့တဲတဘူၣ်ဘၣ်, ယံာ်ယံာ်ယံာ်န့ၣ် အိၣ်ဝဲဒၣ်န့ၣ်ပှၤ တၢ်န့ၣ်သ့သ့ဘၣ်ဘၣ်က့နီၤ အဝဲ လၢ ဒူပူၤသဝီပူၤန့ၣ် ကဲသိးလၢမ့ၣ်အူအီၣ်ဒီးယါန့ၣ်, ကဲသိးလၢဒူပူၤသဝီပူၤန့ၣ် မ့ၣ်အူအီၣ်တၢ်လီၤဒီး ပှၤ မ့ၣ်အူအီၣ်တၢ်တဘျီန့ၣ် ဟဲပၣ်ဃုာ်ဝဲဒၣ်ဒီးနီၢ်ဃဲပၤအဟံၣ်နီၤ, ဟဲပၣ်ဃုာ်ဝဲဒၣ်ဒီးနီၢ်ဃဲပၤအဟံၣ်ဘျီ, ဝ့ၢ် ပှၤတဲဝဲဒၣ် မ့ၣ်အူအီၣ်တၢ်, မ့ၣ်အူအီၣ်တၢ်, မ့ၣ်အူအီၣ်တၢ် တၢ်ပိာ်ခွါလၢအဲၣ်ခူသူၣ်ဘၣ်ဝဲနီၢ်ဃဲပၤတဂၤန့ၣ်ဒုး, တဲမ့ၣ်အူအီၣ်တၢ်လိၤဖဲလဲၣ်ပၤလဲၣ်နီၤ, ဖဲန့ၣ်အဝဲလူၤက လိၤဝဲဒၣ်လၢန့ၣ်လၢနီၢ်ဃဲပၤဟံၣ်သ့ၣ်တကပိၢ်တကပၤန့ၣ်နီၤ, ဖဲန့ၣ်ဘျီဒုး ဝ့ၢ် အဝဲဒီးဒုး တၢ်ပိာ်ခွါတဂၤန့ၣ် လဲၤဃ့ၢ်ဝဲနီၤ, လဲၤဃ့ၢ်ဃ့ၢ်လဲၤဃ့ၢ်လီၤတုၤဝဲလၢနီၢ်ဃဲပၤဒီး, ဒီးမ့ၣ်အူအီၣ်ထံၣ်ဝဲန့ၣ် ပၣ်ဃုာ်ဒီးနီၢ်ဃဲပၤအဟံၣ်က့နီၤ, ဒီးမ့ၣ်အူအီၣ်တၢ်န့ၣ်ဃီန့ၣ် ဘၣ်ဝဲဒၣ်လၢမုၢ်နၤခီဒီးဖဲန့ၣ်, မ့ၣ်အူအီၣ်န့ၣ် ဟဲအီၣ်တၢ်လၢမုၢ်နၤခီသ့သ့ဘၣ်ဘၣ်ဒီးဖဲန့ၣ်, ဟဲအီၣ်လၢမုၢ်နၤခီသ့သ့ဘၣ်ဘၣ်ဒီးလီၤန့ၣ်လၢ အဝဲနီၢ်ဃဲပၤအဟံၣ်ပၣ်ဃုာ်ဒံးဘျီဒုး ဖဲန့ၣ်ဒီးအမိၢ်စ့ၢ်ကီးမ့ၣ်အူအီၣ်, အဒီပုၢ်ဝဲၢ်စ့ၢ်ကီးဖဲန့ၣ် အဝဲသ့ၣ်အိၣ်န့ၣ် မုၣ်ကနီၤဖိသၣ်ခွါအိၣ်သကိးဟံၣ်တဖျၢၣ်ဃီန့ၣ် ဘြိၤယၤန့ၣ်, မ့ၣ်အူအီၣ်လီၤဒုး မ့ၣ်အူအီၣ်တၢ်ပၣ်ဃုာ်ဝဲဒီးအမိၢ်အပၢ်နီၢ်ဃဲပၤန့ၣ်ဒုး, အဝဲစံၣ်ပီချုးလီၤနီၤ, စံၣ်ချုးန့ၣ်ဒံးဘျီဒုး အမိၢ်အပၢ်စံၣ်တချုး, စံၣ်တချုးဘၣ်ဘျီဒီး အဝဲ တၢ်ပိာ်ခွါတဂၤန့ၣ် ဟဲဘျီဒီး ထံၣ် ထံၣ်ဝဲဒၣ်နီၢ်ဃဲပာ်စံၣ်လၢမ့ၣ်အူကျါလီၤဒီး လဲၤလူၤ အဝဲဖီၣ်န့ၢ်ဝဲနီၤ, လဲၤလူၤဖီၣ်န့ၢ်ဝဲလၢ ကဲသိးလဲၤပြဲးကူန့ၢ်ဝဲယါန့ၣ်မး, လဲၤပြဲးကူန့ၢ်ဝဲဘျီ ကၠီၤကွဲးထီၣ်ဝဲဒၣ်နီၢ်ဃဲပာ်န့ၣ်ဘျီဒီး ဖဲန့ၣ်ဘျီဒီး မုၢ်အိၣ်ဝဲဒၣ်လီၤကယၤက့ၤလီၤ, မုၢ်အီၣ်ပှၤဟံၣ်ဒုးဘျုးဖျၢၣ်ညါက့ၤ, မုၢ်အီၣ်ပှၤဟံၣ်ဒုးဘၣ်ဘျုးဖျၢၣ်ညါက့ၤ, မုၢ်အီၣ်ပှၤဟံၣ်န့ၣ်ဒုး ဒီးပှၤကျီပှၤပနၢ်သ့ၣ်မတၤ ပှၤထိၣ်ပှၤဆီသ့ၣ်မတၤ သံ တဘျုးညါက့ၤနီၤ. ဖဲန့ၣ်ဘျီဒုး လၢမုၢ်ဂီၤထီၣ်န့ၣ်ဒုး မ့ၣ်အူအီၣ်ဒၣ်ဒုးတပၣ်ဘၣ်ဒုး ပတၢ်တပိာ်ခွါဟံၣ်ဖျၢၣ်န့ၣ် သ့ၣ်တပၣ်က့ၤဘၣ်ဒီး ပှၤဟံၣ်လၢအဂၤဒုးတပၣ်ဘၣ်အိၣ်ဖျၢၣ်ခံဖျၢၣ်က့ၤ, ဒီးဘၣ်ဆၣ်သနာ်က့ ပှၤဟံၣ်လၢအပၣ်ဒုးတဘျုးဖျၢၣ်ညါက့ၤ, ဖဲနီၢ်ဃဲပာ် ဟံၣ်အူအီၣ်အမိၢ်သံပၢ်သံပုၢ်သံဝဲၢ်သံလီၤဘျီဒုး အိၣ်လီၤတဲာ်ဖိၣ်ဃဲက့ၤအီၤန့ၣ် ပှၤအိၣ်လီၤတဲာ်ဖိၣ်ဃဲက့ၤအီၤဘျီဒုး အဝဲ အဝဲ လဲၤစံၣ်ထီၣ်ဝဲဒၣ်လၢကစၢၢ်တဖျၢၣ်နီၤ, လဲၤစံၣ်ထီၣ်ဝဲလၢကစၢၢ်တဖျၢၣ်အခိၣ်န့ၣ်, လဲၤစံၣ်ထီၣ်ဝဲလၢကစၢၢ်တဖျၢၣ်အခိၣ်န့ၣ်ဘျီဒုး လဲၤဝဲဒၣ်တၢ်ပိာ်ခွါခံဂၤန့ၣ်, လဲၤ ဖဲန့ၣ်ဘျီဒုး လဲၤဝဲဘျီဒုး တုၤလၢတၢ် တၢ်ပိာ်ခွါလဲၤပြဲးကူန့ၢ်အီၤဘျီဒီး ဖီၣ်ဘၣ်အီၤ ဖိးဟူဘၣ်အီၤန့ၣ်ဘျီဒုး ကစၢၢ်ဒုးပာ်သူၣ်ပာ်သးတဘၣ်လီၤ, ကဲသိးမဲာ်ဆူၣ်မဲာ်စးဘျီဒီး ကွဲးနီၢ်သးခံဂၤန့ၣ် လဲၤစံၣ်ဝဲလၢကစၢၢ်ကျါန့ၣ်, လဲၤစံၣ်ဝဲလၢကစၢၢ်ကျါဘျီဒုး အဝဲ ဖဲန့ၣ်ဘျီဒုး ပှၤလဲၤဃုက့ၤအဝဲသ့ၣ်န့ၣ်တဘၣ်လၢၤဘၣ်, ပှၤလဲၤဃုအဝဲသ့ၣ်တဘၣ်လၢၤဘၣ်, ပှၤလဲၤဃုအဝဲသ့ၣ်တဘၣ်လၢၤဘၣ်န့ၣ် အဝဲသ့ၣ်န့ၣ်လဲၤလၢလီၢ်ခံန့ၣ် အဝဲသ့ၣ်န့ၣ် လဲၤလဲၤလီၤဒီး အဝဲသ့ၣ်အိၣ်က့ၤဝဲဖဲကစၢၢ်ဖးဒိၣ် အဝဲ တဖျၢၣ်အဒီခိၣ်န့ၣ် ပၢၢ်ဝံၤမးတဲဝဲဒၣ်, လၢခါန့ၣ်ပှၤကိးဝဲဃဲပာ်ကစၢၢ်န့ၣ်နီၤ, ပှၤကိးဝဲဒၣ်ဃဲပာ်ကစၢၢ်န့ၣ် ပှၤကိးဝဲဒၣ်ဃဲပာ်ကစၢၢ်န့ၣ် ခဲန့ၣ်အံၤန့ၣ် အဝဲ နလဲၤကွၢ်လၢအဒီခိၣ်န့ၣ်ပၢၢ်က့ၤမး, ဘၣ်ဆၣ်သနာ်က့ တၢ်သူတၢ်ပိၤဒုးတအါခဲအံၤ ဒ်သိးလၢညါလၢၤဘၣ် တဲဝဲဖိဒိၣ်ခဲခဲအံၤန့ၣ်, မ့မ့ၢ်လၢညါန့ၣ် အဝဲကဒုး သူပှိၢ်က့ၤမး တဲဝဲဒၣ်, အဝဲစံၣ်န့ၢ်သးတၢ်ပိာ်ခွါခံဂၤန့ၣ်ဘျီဒီး အဝဲသ့ၣ်လဲၤအိၣ်သံအိၣ်ပှၢ်က့ၤဖဲန့ၣ် တဲဝဲဒၣ်, လီၤမၢ်ဝဲဖဲကစၢၢ်လိၣ်န့ၣ် တဲဝဲဒၣ် ဖဲန့ၣ်ဘျီဒီး အဝဲ ကစၢၢ်ဝဲန့ၣ် ပှၤမ့ၢ်လဲၤတဘျီဘျီန့ၣ် ကဲသိးဆူသ့ၣ်နၢမူဂ့ၤမး, တဲနမ့ၢ်လဲၤထီၣ်ဘၣ်လၢကစၢၢ်ဝဲန့ၣ်ဒီခိၣ်န့ၣ် ဆူန့ၣ်နၢမူဂ့ၤမး တဲဝဲဒၣ်, ဆူဒီးနၢမူ တဲဝဲဒၣ် အဝဲဖီဒီးနၢမူ တဲဝဲဒၣ် ဒ်သိးနီၢ်ဃဲပာ်အဲၣ်ဝဲဒၣ်ပသံၣ်ဖီအဲၣ်ဆူသ့ၣ်တဖၣ်အသိးန့ၣ် တဲဝဲဒၣ်, နၢမူဝဲဂ့ၤမး, ဒီးဖဲကစၢၢ်ဝဲန့ၣ်န့ၣ် တဲဝဲဒၣ် နမ့ၢ်လဲၤဒီခိၣ်န့ၣ် အပၢၤဖးလဲၢ် တဲဝဲဒၣ်ဖိဒိၣ် အပၢၤဝဲဖးလဲၢ် ပှၤမ့ၢ်လဲၤန့ၣ် ပှၤမုၣ်ကနီၤဖိသၣ်ခွါမ့ၢ် မ့ၢ်လဲၤယိယိသးသးတီတီလိၤလိၤ တမၤဘူးမၤတဲာ်သးနီတမံၤဘၣ်. ပှၤကညီလၢမ့ၢ်ဘိၣ်သးအဲၣ်လိာ်သးတီလိာ်သးန့ၣ် ကၠိလၢဆၢကတီၢ်ဖဲန့ၣ်ခါန့ၣ် တဲဝဲဒၣ် အဝဲ နလဲၤန့ၣ် နဆူတီန့ၣ်န့ၣ်နီၤ, နဆူတီန့ၣ်န့ၣ်ဘျီန့ၣ်ဒီး အဝဲ နအဲၣ်ဘၣ်လိာ်သးလီၤ. ဘၣ်ဆၣ်သနာ်က့ ပှၤလၢမ့မ့ၢ်အစုမျဲခီၣ်မျဲမီန့ၣ်ဒီး တဲဝဲဒၣ် အဝဲ နလဲၤဖဲန့ၣ်န့ၣ် အဝဲ နဆူတီတၢ်တကဲထီၣ်နီတမံၤဘၣ်န့ၣ် န့ၢ်ဘၣ်တၢ်နီတမံၤဘၣ်တဲ မ့မ့ၢ်ဝဲဒၣ်ပှၤကညီလၢယိယိသးသးတီတီလိၤလိၤ ဒီးတဂၤဒီးတဂၤပာ်တၢ်အဲၣ်တီလၢတၢ်သူၣ်ကဆှီတၢ်သးကဆှံတၢ်သူၣ်လိၤတၢ်သးဘျၢအပူၤတစဲးန့ၣ် လဲၤအီၣ်ဒီးဆူတီဝဲ ကဲသိးပတဲအဒိ အဝဲ ဃဲပာ်မုၣ်ဒီး အဝဲ ဃဲပာ်ခွါဧၢ တဲဝဲဒၣ်နီၤ အခိၣ်ဃိန့ၣ်ဒီး ခဲအံၤယၤ ယအဲၣ်ဘၣ်ဝဲဒၣ်တၢ်ပိာ်မုၣ်အဝဲအံၤ ဒီးနမ့ၢ်သူၣ်ကညီၤသးကညီၤယၤ နမ့ၢ်သူၣ်အိၣ်သးအိၣ်ယၤနီၤ အခိၣ်ဃိန့ၣ်ဒီး အဝဲဟ့ၣ် ပှၤလၢခံဂၤအံၤ ပက မ့ၢ်ဒၣ်ဝဲပှၤလၢ ကဲထီၣ်ဘၣ်ဝဲဒၣ်ဒီးတၢ်အဲၣ်တီ တီလိာ်သးတကၠိလၢပသး မ့ၢ်နီၤ အခိၣ်ဃိန့ၣ်ဒီး ပှၤဆူတီဝဲန့ၣ်ဒီး ပှၤကၠီမုၢ်ဒုန့ၣ် အဟ့ၣ်လီၤဝဲပှၤညီ ဒီး အဝဲထူနီၤ နဟဲက့ၤန့ၣ် နကန့ၢ်ဘၣ်ဝဲထူတဲဝဲဒၣ် ဖဲန့ၣ် ဟဲက့ၤဘျီဒီး နမ့ၢ်ဖျီသးမ့ၢ်ကမတၤဒ်မ့ၢ်ဂ့ၤန့ၣ် နက့ၤဆါက့ၤထူဒ်န့ၣ်နီၤ ဒီးဘၣ်ဆၣ်က့ပှၤလဲၤဒီးပှၤဃ့ဝဲတန့ၢ်ကီကီတန့ၢ်ကိးဂၤဒဲးဘၣ်တဲဝဲဒၣ် ဒီးတကးဒံးဘၣ်န့ၣ် အဝဲန့ၣ်ဟ့ၣ်လီၤဝဲ အဝဲဟ့ၣ်လီၤပှၤညီဒီးဆီသ့ၣ်မတၤမ့ၢ်ဂ့ၤနီၤ အဝဲနကဒိးန့ၢ်ဘၣ်ဝဲဒၣ်ဆီန့ၣ် သၢဘ့ၣ်တဲဝဲဒၣ် အဘိၣ်ဝဲနၤလၢဃးပူၤမူမူနီၢ်နီၢ်နီၤ ဘိၣ်ဝဲနၤလၢဃးပူၤလီၤ နကထံၣ်ဝဲဒၣ်ဆီသၢဘ့ၣ် နလဲၤမံတ့ၢ်မ့ၢ်လၢတနၤန့ၣ် မံတ့ၢ်လၢယိယိသးသးန့ၣ်တဲဝဲ ဃ့တၢ်ဆူတီန့ၣ် နကန့ၢ်ဘၣ်လီၤ ဖဲဃဲပာ်ကစၢၢ်ဒီခိၣ်န့ၣ် ဒီးဖဲန့ၣ်လီၤ ဘၣ်ဆၣ်သနာ်က့ပှၤတနီၤနီၤန့ၣ် တဲဝဲဒၣ် ပှၤလဲၤထီၣ်တတုၤကြီဘၣ် ဃဲပာ်ကစၢၢ်ဒီခိၣ်န့ၣ် တဲဝဲဒၣ် ပှၤလဲၤထီၣ်တတုၤကြီဘၣ် ပ ပှၤလၢမ့ၢ်တယိမ့ၢ်တတီဘၣ် ပှၤကဲမဲကၠီကျီ ထးခိၣ်ကတိၤနါကၠိတၢ်လၢ တအိၣ်ဒီးတၢ်ပာ်လံၤပာ်ကဲ တအိၣ်ဒီးတၢ်ဆိကမိၣ်ဆိကမးဘၣ်စ့ၢ်န့ၣ် နလဲၤကွၢ်ဃဲပာ်ကစၢၢ်န့ၣ် တဲဝဲဒၣ် ကဲသိးတၢ်မၤကဒါဝဲဒၣ်နမဲာ်ဘျီန့ၣ်ဒီး နဂီၤဂီၤရံၤရံၤ ဂီၤဂီၤရံၤရံၤ ဝဲဒၣ်ဖဲကစၢၢ်ခီၣ်ထံးလီၤ တဲဝဲဒၣ် နဟဲက့ၤတဘၣ်လၢၤဘၣ်, နဟဲက့ၤတဘၣ်လၢၤဘၣ်, နလဲၤလဲၤလဲၤ နဟဲက့ၤဘၣ်ဖဲအလီၢ်လီၢ်န့ၣ်, လဲၤလဲၤဟဲက့ၤဘၣ်ဖဲအလီၢ်လီၢ်န့ၣ်, ဝံၤဘျီဒီးပှၤလဲၤဖဲန့ၣ် ပှၤလီၤမၢ် ဒီဒူၣ်ယဲနီၤ ပှၤလီၤမၢ်, အဃိန့ၣ် ပှၤတအဲၣ်ပှၤလဲၤကြီဘၣ်လၢညါန့ၣ်, ပှၤတအဲၣ်ပှၤလဲၤကြီဘၣ်, အဝဲ တမူတကိးမ့ၢ်ဂ့ၤ မတၤဒုမ့ၢ်ဂ့ၤ မ့ၢ်တအါမ့ၢ်တဝီဘၣ်န့ၣ် နတဘၣ်လဲၤကြီဘၣ် နလဲၤကြီတဂၤခံဂၤတဲ, နလဲၤစံၣ်န့ၢ်လီၤသးဖဲန့ၣ် ပတဲအဒိ နလဲၤဖဲန့ၣ်ဘျီ နဆိကမိၣ်ဒီးနကလဲၤပာ်ခူသူၣ်သးဖဲန့ၣ်, နလဲၤလဲၤနဟဲက့ၤတဘၣ်လၢၤဘၣ် တဲဝဲဒၣ် နဂီၤဂီၤရံၤရံၤ ဂီၤဂီၤရံၤရံၤဖဲန့ၣ်လီၤ, နတအီၣ်ဘၣ်မ့ၤ နတအီၣ်ဘၣ်ထံယံၤလီၤ နသံဖဲန့ၣ် တဲဝဲဒၣ်နီၤ အကိၢ်ဃိန့ၣ် အဝဲ မ့မ့ၢ်လၢပှၤကညီလၢ ယိယိသးသး တီတီလိၤလိၤဒီးစဲန့ၣ် လဲၤလဲၤလီၤတုၤဃီ ပူၤဒူၣ်ပူၤဒူၣ်လီၤ တဲဝဲ, ဘၣ်ဆၣ်သနာ်က့ နမ့ၢ်လဲၤဖဲကစၢၢ်ခီၣ်ထံးန့ၣ်ဒုး တဲဝဲဒၣ် ဆူဒုးနၢမူတရူၢ်နီၤ တဲဝဲဒၣ်ဆူန့ၣ်, ပှၢ်နၢမူဒီးပှၢ် တဲဝဲဒၣ် နအိၣ်ညါဖးယံာ်လံန့ၣ် နၢမူကၠိဒံး တဲဝဲဒၣ်, မ့ၢ်ဘၣ်လၢဆူဖီထီၣ်သ့ၣ်မတၤအဆၢကတီၢ်န့ၣ် ဒိးထီၣ်ဖီထီၣ်သ့ၣ်တဖၣ်န့ၣ်အံၤ, ဆူန့ၣ်နၢမူဖဲန့ၣ် ဖီဒီးနၢမူဖဲန့ၣ် တဲဝဲဒၣ်, ဘၣ်ဆၣ်သနာ်က့ ကစၢၢ်ဒီခိၣ်န့ၣ် ပှၤမိၢ်လဲၤထီၣ်တုၤဘၣ် ပှၤလဲၤထီၣ်တုၤတအိၣ်ဃီဘၣ်, ဘၣ်ဆၣ်သနာ်က့ ပှၤလၢလဲၤထီၣ်တုၤသ့ၣ်တစဲန့ၣ်ဒီး ဆူတီဝဲဒီးန့ၢ်ဘၣ်က့ၤ, ဒီးဘၣ်တနီၤနီၤလဲၤထီၣ်တုၤကြီက့ၤ ဆူတီဝဲ လဲၤအိၣ်သူၣ်ယိၣ်သးသးလီၤ ဘၣ်ဆၣ်သနာ်က့န့ၣ်ဒီး အဝဲအတၢ်ဆိကမိၣ်တၢ်ဆိကမးမ့ၢ်တလိၤမ့ၢ်တဘျၢဘၣ်န့ၣ် အဝဲတန့ၢ်ဘၣ်က့ၤဘၣ်, နလဲၤထီၣ်နဘၣ်အိၣ်လီၤတၢ်သူၣ်ကဆှီတၢ်သးကဆှီ တၢ်သူၣ်လိၤတၢ်သးဘျၢနီၤ တဲဝဲဒၣ်, နကဘၣ်မ့ၢ်ပှၤတဂၤလၢ လဲၤထီၣ်န့ၣ် နဘၣ်လဲၤထီၣ်စုစုဘှဲဘှဲလီၤ တဲဝဲဒၣ်, အခိၣ်ဃိန့ၣ်လီၤ ကစၢၢ်ဝဲန့ၣ်မံၤဒိၣ်ယံၤနီၤ အခိၣ်ဃိန့ၣ် တုၤလၢမုၢ်မဆါတနံၤညါဘျီဒီး မၤသး တၢ်ယံၤထီၣ်တၢ်ထၢထီၣ်ဘျီဒီး တၢ်တီတၢ်လိၤလီၤစှၤယံၤ တဲဝဲဒၣ်, ဘၣ်ဆၣ်သနာ်က့ဒီး ခဲန့ၣ်တုၤလၢခဲန့ၣ် နာ်က့ဒၣ်လဲာ်န့ၣ် အဝဲပှၤလဲၤတတုၤကကြီဒံးဘၣ် ဖိဒိၣ်တဲဝဲဒၣ်, ပှၤလဲၤတုၤဒုးအိၣ်က့ၤတဲဝဲဒၣ်, ဘၣ်ဆၣ်သနာ်က့ဟီဒီး မ့ၢ်ဃဲပာ်ကီကီလၢဃဲပာ်ကစၢၢ် ဃဲပာ်ကစၢၢ်န့ၣ် ပှၤလဲၤတတုၤ ပှၤလဲၤထီၣ်လၢအခိၣ်ဒီတတုၤကရီဘၣ် တဲဝဲဒၣ်, ဘၣ်ဆၣ်သနာ်က့ဖဲအခီၣ်ထံးန့ၣ်ဒုး ပှၤလဲၤတုၤအိၣ်တဲဝဲဒၣ်, ပှၤလဲၤဝဲန့ၣ် ဒီးကစၢၢ်ဒုးထီက့ၤတဲဝဲဒၣ် အဝဲသ့ၣ်နီၢ်ဒီမိၢ်ဝၤခံန့ၣ်လီၤမၢ်ဖဲန့ၣ်တဲဝဲနီၤ, အဝဲဒီးတၢ်အဲၣ်တီခံဂၤန့ၣ် မ့ၢ်အန့ၢ်လီၤသး မ့ၢ်အဖျီက့ၤလီၤသး မ့ၢ်အလဲၤတုၤက့ၤတုၤဂ့ၤဖဲလဲၣ်ဒီး ပှၤဃုတဘၣ်လၢၤဖိဒိၣ်ဒီး, ဘၣ်ဆၣ်သနာ်က့ဒီး ပှၤသ့ၣ်ညါလၢအဝဲလဲၤဝဲဖဲဖဲန့ၣ်လီၤမး ပှၤထံၣ်ထွဲအခံ လၢအဝဲသ့ၣ်န့ၣ် လဲၤထီၣ်ဝဲဖဲကစၢၢ်ဝဲန့ၣ်အဖီခိၣ်န့ၣ်လီၤ. လဲၤထီၣ်ဝဲဖဲကစၢၢ်ဝဲန့ၣ် လဲၤနုာ်လီၤဝဲဖဲသံၣ်ဝဲန့ၣ် ပှၢ်ဝဲန့ၣ်လီၤ ပှၤလဲၤဃုအီၤတဘၣ်လၢၤဘၣ်နီၤ. ဘၣ်မနုၤလဲၣ် ပှၤထံၣ်ထွဲအခံလီၤဒီး ပှၤထံၣ်ဝဲဒၣ် အဝဲနီၢ်ဃဲပာ်ဒီး တၢ်ပိာ်ခွါဝဲန့ၣ်ဒီး တၢ်ပိာ်ခွါဖိန့ၣ်ဒီး လဲၤဝဲဖဲကစၢၢ်ဝဲန့ၣ် လဲၤလီၤမၢ်ဖဲန့ၣ် ပှၤလဲၤဃုအီၤဖဲအဝဲသ့ၣ်လီၤမၢ်န့ၣ် ပှၤလဲၤဃုအဝဲသ့ၣ်ဒီး ပှၤဃုတဘၣ်ဘၣ်နီၤ ပှၤဃုတနံၤနံၤ ခံနံၤနံၤ သၢနံၤနံၤ ပှၤဃုလဲၤလၢပှၤဃုတဘၣ်ဘၣ်နီၤ အဝဲသ့ၣ်န့ၣ် ပှၤဃုတဘၣ်ဘၣ် တုၤလၢမုၢ်မဆါတနံၤညါနာ်က့န့ၣ် ပှၤဃုတဘၣ်လၢၤဘၣ်. ပှၤတထံၣ်အဃံ ပှၤတထံၣ်အကွဲဘၣ်နီၤ. ဘၣ်ဆၣ်သနာ်က့ ပှၤကိးက့ၤဝဲအမံၤလၢဃဲပာ်ကစၢၢ်လီၤနီၤ. ဘၣ်ဆၣ်သနာ်က့ တဲဝဲဖိဒိၣ် တဲဝဲဒၣ် အဝဲန့ၣ်မ့ၢ်ဝဲဒၣ်ပှၤမိၢ်ပၢ်ဖံဖုသ့ၣ်တဖၣ်တဲပၠးက့ၤပှၤလီၤ တဲဝဲဒၣ် ဒ်သိးပသ့ၣ်နီၣ်တနီၤဒီးပတဲပၠးလိာ်သးလီၤ တဲဝဲဒၣ်. ဘၣ်မနုၤလဲၣ် တမ့ၢ်လၢပအိၣ်မူဃုာ်ဘၣ်ဒီးနီၢ်ဃဲပာ်ဘၣ် တဲဝဲဒၣ် မ့ၢ်လၢပဖံသ့ၣ်တဲပၠးက့ၤပှၤဒီး ပူၤကွံာ်တၢ်ဆၢကတီၢ်ဖးယံာ်ဖးယီၤလံ တဲဝဲဒၣ်ဖိဒိၣ်တဲဝဲ ဒီးအခိၣ်ဃိန့ၣ်ဒုး ဘၣ်ဆၣ်သနာ်က့ဒီး မ့မ့ၢ်လၢဆၢကတီၢ်ခဲန့ၣ်ဒုး ယံာ်ထီၣ်ထၢအီၤဒုး ပှၤလဲၤထီၣ်တုၤကိးကြီက့ၤ တဲ ပှၤလဲၤထီၣ်တုၤ ပှၤလဲၤကွၢ်က့ၤဝဲဒုး အိၣ်ဒီးတၢ်ပျီဖးလဲၢ်တဘ့ၣ်ပှၢ်တၢၢ်နၤ တဲဝဲ ဖိဒိၣ်န့ၣ် လဲၤထီၣ်ကွၢ်လၢကစၢၢ်ဒီခိၣ်န့ၣ်ဒီး ပှၤလၢလဲၤထီၣ်တုၤက့ၤခဲန့ၣ်ဂၤန့ၣ် အိၣ်ဒီးတၢ်ပျီဖးလဲၢ်တဘ့ၣ်ဒီးတအံၤဘၣ် တၢ်ပျီဖးလဲၢ်တဘ့ၣ်န့ၣ် တဲဝဲဒၣ် နလဲၤထီၣ်ဖဲန့ၣ် နလဲၤကွၢ်အိၣ်ဒီးလံဖဲန့ၣ် နလဲၤတုၤဖဲန့ၣ် တဲဝဲ နလဲၤတုၤဝဲဖဲန့ၣ်ဘျီ ပှၤတနီၤနီၤလဲၤဆူတီဝဲန့ၣ်ဒီး အန့ၢ်ဘၣ်က့ၤဝဲဒၣ် အဝဲတၢ်ဟ့ၣ်လီၤအီၤဒီးဆူဂီၤဆူသူသ့ၣ်အိၣ်က့ၤနီၤ ဆူဘီဧါ ဆူဂီၤဆူသူဧါ ဆူဘီဧါ ပှၤဟ့ၣ်ဒီးအိၣ်နီၤ မ့ၢ်ဝံၤဘျီဒီးဟ့ၣ်လီၤအီၤဒီး ဆီသ့ၣ်မတၤအိၣ်ဒံး ပူၤဒူၣ်ပူၤဒူၣ်တအါလၢၤဘၣ် တဲဝဲဒၣ် နလဲၤဆူတီဝဲဒၣ် နမ့ၢ်အိၣ်ယိယိသးသးန့ၣ် တလိၣ်နမၤနီတမံၤဘၣ် လၢမုၢ်ဝါထီၣ်န့ၣ် ဖဲနမံကမၣ်သးအကပိာ်အကပၤန့ၣ် တၢ်ဟဲပာ်လီၤန့ၢ်နၤလီၤ. တၢ်ဟဲပာ်လီၤန့ၢ်နၤဒီးဆူသ့ၣ်မ့ၢ်ဂ့ၤ တၢ်ဟဲပာ်လီၤန့ၢ်နၤဒီး ဆီသ့ၣ်မ့ၢ်ဂ့ၤနီၤ တဃၣ်ဖဲန့ၣ် အိၣ်ခံဘ့ၣ်သၢဘ့ၣ် တဲဝဲဒၣ် ဖဲန့ၣ်ဘျီဒီး နဟံးန့ၢ်တဘၣ်နီတမံၤဘၣ် တဲဝဲဒၣ် တဘၣ်နီတမံၤဘၣ် တဲဝဲဖိဒိၣ်, အခိၣ်ဃိန့ၣ် တဲဝဲ တၢ်လၢဃဲပာ်ကစၢၢ်န့ၣ် မ့ၢ်ကစၢၢ်လၢအမံၤဒိၣ်တဖျၢၣ်က့ၤလီၤ. တဲဝဲဒၣ်အဝဲန့ၣ်မ့ၢ်ပှၤတၢ်တဲတၢ်ပှၤကညီတဂၤ အတၢ်သူတၢ်ပှိၤ ပှၤကညီတဂၤအတၢ်စံၣ်စိၤတဲစိၤမး တဲဝဲဖိဒိၣ်. ဘၣ်ဆၣ်သနာ်က့ဒီး မုၢ်ဂၤဒုးတဲပျဲနၤတဘၣ်အါဘၣ် တဲဝဲ မုၢ်ဂၤတဲပျဲနၤဘၣ်ပူၤကုာ်ပူၤကျီဒ်အံၤစ့ၢ်ကီးလီၤ. အဝဲန့ၣ်ဒုး မ့ၢ်ကမ့ၢ်ရီတမ့ၢ်ရီဒီး ယတဲတဘၣ်ယဲၢ်ဘၣ်နီၤ ဒီပုၢ်ဒီဝဲၢ်သ့ၣ်, ယဲဒုးယတလဲၤတုၤဘၣ်နီတဘျီဘျီဘၣ် တအိၣ်မူဃုာ်ဘၣ်နီၢ်ဃဲပာ်ယဲၢ်ဘၣ် ဒ်သိးမုၢ်ဂၤသ့ၣ်တဖၣ်တဲပျဲန့ၣ်ဒီး ယတဲပျဲက့ၤန့ၣ်သုယါန့ၣ်စ့ၢ်ကီးလီၤ. ဘၣ်ဆၣ်နာ်က့ဃီန့ၣ် မ့မ့ၢ်လၢယမိၢ်သ့ၣ်အစိၤန့ၣ် အဝဲသ့ၣ်တဲပျဲဝဲဒၣ်ကဲသိးလၢ ယဖံသ့ၣ်တဲပျဲက့ၤအဝဲသ့ၣ်န့ၣ်အိၣ်က့ၤနီၤ. လၢညါအပူၤကွံာ်န့ၣ် အဝဲသ့ၣ်အဒူ အဝဲသ့ၣ်အသဝီန့ၣ် တၢ်သူတၢ်ပိၤအဆၢကတီၢ်န့ၣ် တဲဝဲဒၣ် ဖဲန့ၣ်ခါန့ၣ် တၢ်မုာ်တၢ်ခုၣ်ဒံးတဲဝဲ မိၢ်သ့ၣ်တဲပျဲ တၢ်မုာ်တၢ်ခုၣ်အဆၢကတီၢ်န့ၣ် အဝဲစ့ပယီၤတပီၢ်န့ၣ် ကဲဝဲဒၣ်စ့တၢ်ဖိဖးဒိၣ်ညါနီၤ စ့ပယီၤတပီၢ်န့ၣ် ပှၤကညီတဂၤန့ၣ် ကဖီၣ်ဘၣ်စ့တမၢ စ့တပီၢ် စ့တမၢန့ၣ် ပှၤဖးကီညါမး ဖဲန့ၣ်ဆၢကတီၢ်န့ၣ် တဲဝဲဒၣ် ဖဲန့ၣ်နလဲၤဘူၣ်နလဲၤပှဲၤ နမ့ၢ်လဲၤကၠီၤဘၣ်စ့တဘးန့ၣ် တဲဝဲဒၣ် စ့ပယီၤတကးမး နပှ့ၤအီၣ်မယူကွဲးန့ၢ်ဒီဒူၣ် တဲဝဲဒၣ် နအီၣ်တဂၤမး နအီၣ်တလၢာ်ဘၣ် ယမိၢ်န့ၣ်တဲပျဲဝဲန့ၣ် ဒီးဖဲန့ၣ်ပှၤမ့ၢ်ပျးဆူၣ်ပျးစးမ့ၢ်ဂ့ၤနီၤ နလဲၤဘူၣ်လဲၤပှဲၤန့ၣ် တလိၣ်မးနစ့အါအါဘၣ် တဲဝဲဒၣ်. ဘၣ်ဆၣ်နာ်က့ဃီန့ၣ် တဲဝဲဒၣ် ဆိဆၢကတီၢ်ဖဲန့ၣ်ခါန့ၣ် ပှၤသူၣ်လိၤပှၤသးဘျၢနီၤ ပှၤတီပှၤလိၤအဆၢကတီၢ် နတၢ်မ့ၢ်လီၤတဲာ်လၢကျဲမုၢ်ပူၤမ့ၢ်ဂ့ၤ တဲဝဲဒၣ် ဒီးနတၢ်မ့ၢ်လီၤတဲာ်လၢကျဲပူၤမ့ၢ် နမ့ၢ်သးပ့ၤနီၣ်လၢထံကမျၢၢ်ကပၤမ့ၢ်ဂ့ၤ နသးပ့ၤနီၣ် အဝဲပတဲအဒိ နအီလုၢ်ထံ နသးပ့ၤနီၣ်နခိၣ်ဆီဧါ, နသးပ့ၤနီၣ်ကီးတၢ်တမံၤမံၤသ့ၣ်မ့ၢ်ဂ့ၤ တဲဝဲဒၣ်, နတၢ်တလီၤမၢ်ဘၣ် တဲဝဲဒၣ်. နသးပ့ၤနီၣ်ဖဲန့ၣ် နလဲၤကွၢ်က့ၤဖဲန့ၣ်အိၣ်လီၤ ကအိၣ်လၢ 4 သီ 5 သီ တနွံ, နလဲၤကွၢ်က့ၤ နထံၣ်လီၤ တဲဝဲဒၣ်. အဝဲကအိၣ်ဒၣ်ဝဲ အဝဲခံသီသၢသီသ့ၣ် တဲဝဲဒၣ်, နလဲၤတန့ၣ် နထံၣ်လီၤ တဲဝဲ. ဒီးတဘျီတခီၣ်နဟး နတၢ် နစ့မ့ၢ်လီၤတဲာ်ဘၣ်ဖုးနီၢ် 10 သ့ၣ်မ့ၢ်ဂ့ၤ, နစ့မ့ၢ်လီၤတဲာ်ဘၣ်ဖုးနီၢ်တဘးသ့ၣ်မ့ၢ်ဂ့ၤ, ပှၤတဟံးနတၢ်ဘၣ် တဲဝဲဒၣ်. အဝဲနတၢ်လီၤတဲာ်ဖဲန့ၣ်ဒီး နလဲၤဃုက့ၤဖဲန့ၣ် နထံၣ်ဖဲန့ၣ်လီၤ. နလဲၤပိာ်က့ၤ နဆိကမိၣ် ယစ့ခါမ့ၢ် ယတၢ်တခါမ့ၢ်အလီၤတဲာ်ဖဲလဲၣ်နၤ, အနမ့ၢ်သ့ၣ်နီၣ်ထီၣ်လၢ ယဟဲက့ၤပိာ်ကျဲဖဲဖဲအံၤဒုး ယကလဲၤကွၢ်ဃုက့ၤထံ, နလဲၤကွၢ်ဃုဘၣ်ဖဲနပိာ်ကျဲန့ၣ် မ့ၢ်လီၤတဲာ်ဖဲန့ၣ် နထံၣ်ဖဲန့ၣ်လီၤ. ဒီးနမ့ၢ်သးပ့ၤနီၣ်လၢပှၤဟံၣ်စ့ၢ်ကီးန့ၣ် နလဲၤကးဟံၣ်ကစၢ်န့ၣ် ဟံၣ်ကစၢ်ပာ်ဃာ်န့ၢ်နၤလီၤ တဲဝဲဒၣ်. ဘၣ်ဆၣ်နာ်က့န့ၣ် လၢအဝဲသ့ၣ်အအိၣ်အဒူအသဝီန့ၣ် အိၣ်ဒၣ်ဒီးလ့တဖျၢၣ် တဲဝဲဒၣ်. လ့တဖျၢၣ်န့ၣ် တယံာ်တဘူးဒီးအဝဲသ့ၣ်ဒူအဝဲသ့ၣ်သဝီက့ဘၣ်. တယံာ်တဘူးဒီးအဝဲသ့ၣ်ဒူတဝဲသ့ၣ်သဝီဘၣ်လီၤဒီး, ဒီးဘူၣ်မ့ၢ်ဘၣ်ပှဲၤမ့ၢ်ဘၣ်န့ၣ် ဖဲန့ၣ်လ့တဖျၢၣ်န့ၣ်အိၣ်ဒီးအကိပူၤ, လ့တဖျၢၣ်န့ၣ်အိၣ်ဒီးအကိပူၤ, အကိပူၤဒုးဂ့ၤဒိၣ်မး အကိပူၤခုၣ်ဒိၣ်မး, ဒီးလ့ဝဲန့ၣ် အဝဲအကိပူၤန့ၣ် နလဲၤန့ၣ်အခုၣ်ယံၤ, မ့ၢ်ဝံၤဘျီဒီး ကျဲသ့ၣ်စ့ၢ်ကီးပျီက့ၤနီၤ. ဒီးဖဲန့ၣ်ဘျီဒီး အအိၣ်ဒီးထံတချၢးဒီးဝဲဒၣ်, အိၣ်ဒီးထံကျိ, ဘျီဒီး ထံကျိန့ၣ်မ့ၢ်ထံဒိၣ်ဘၣ်ဘၣ်မးနီၤ, ထံဖိကျိကဲရဲကဲရဲယဲန့ၣ် တဲဝဲဒၣ်. နလဲၤဘျီန့ၣ် အိၣ်ဒီးလ့ကိပူၤတဆူန့ၣ် တဲဝဲဒၣ်, အဝဲမ့ၢ်အိၣ်ဝဲဒၣ်ကဲသိးပှၤတ့ထီၣ်န့ၢ်ဝဲ တၢ်လီၢ်ဒီး ကကနးနးယဲ မ့ၢ်ဘၣ်လၢဘူၣ်ဘၣ်ပှဲၤဘၣ်မုၢ်နံၤဒိၣ်မုၢ်နံၤထီလၢပှၤမၤဘူၣ်မၤဘါသ့ၣ်မတၤန့ၣ်, တဲဝဲဒၣ်နလဲၤန့ၣ် အဝဲ နကထံၣ်န့ၢ်ဘၣ်ဝဲဒၣ်တၢ်ကူတၢ်ကၤ, နကထံၣ်န့ၢ်ဘၣ်ဝဲဒၣ်ထူဖိလွဲဖိ, ဒီးပသံးနၢ်ဒ့, အဝဲနံၣ်ဖိ နံၣ်ဖိသ့ၣ်မတၤဆ့, နံၣ်သ့ၣ်မတၤဆ့သ့ၣ်မတၤမ့ၢ်ဂ့ၤနီၤ, တဒိသ့ၣ်မတၤမ့ၢ်ဂ့ၤ, နကထံၣ်န့ၢ်ဖဲန့ၣ်, ဖဲန့ၣ်ဘျီန့ၣ် တဲဝဲဒၣ်လၢ အဝဲနလဲၤဟံး, နလဲၤဟံးန့ၣ်ဘျီန့ၣ် အဝဲနဟဲက့ၤ, နဟဲက့ၤဒီးနကူနကၤနသူ တၢ်သးန့ၣ် တဲဝဲဒၣ်, ဖဲဧါ ပသံးဧါ နၢ်ဒ့ဧါ ထံဖှံဧါ တဲဝဲဒၣ်, ဆ့ကၤ ထဲကူဧါ သ့ၣ်တဖၣ်န့ၣ် နဟဲက့ၤဝဲဒီး နသူဝဲဒီးနလဲၤဟံးန့ၢ်ဝံၤန့ၣ်, နကူနကၤ ဝံၤဘျီဒီး နဆှုက့ၤ, နဆှုက့ၤ နမၤကဆှဲကဆှီက့ၤဝံၤဘျီဘျီဒီး အဝဲ နလဲၤပာ်လီၤက့ၤဖဲအလီၢ်န့ၣ်, ဒီးမ့ၢ်တုၤက့ၤလၢဘူၣ်ဘၣ်ပှဲၤဘၣ်ဝံၤဝဲအဆၢကတီၢ်န့ၣ်ဒုး တဲဝဲဒၣ်လၢ မ့ၢ်တုၤက့ၤဝဲလၢဘူၣ်ဘၣ်ပှဲၤဘၣ်ဝံၤဝဲ ကိးဝဲ အဆၢကတီၢ်န့ၣ် န လဲၤအါက့ၤဘျီဒီး လီၢ်ခံမ့ၢ်တုၤက့ၤဒီးဒီး နလဲၤဃုက့ၤဘၣ်လီၤဆံနၤ တဲဝဲဒၣ်ဖိဒိၣ်တဲဝဲဒၣ် အခိၣ်ဃိန့ၣ် ကဲသိးပှၤမိၢ်တဲပျးဝဲန့ၣ် ကဲသိးပှၤမိၢ်တဲပျးဝဲန့ၣ်ဒီး နလဲၤဃုက့ၤဘၣ်လီၤတဲဝဲဒၣ် အဝဲအိၣ်မးမးလီၤ အဝဲတဲပှၤမိၢ်န့ၣ်တဲပျးဝဲ နလဲၤဃုက့ၤဘၣ်မးမးလီၤ အဝဲအိၣ်မးနသူဘၣ်မးမးလီၤနီၤ အခိၣ်ဃိန့ၣ်ဒီး အဝဲန့ၣ်မ့ၢ်ဝဲဒၣ်လၢတၢ်သူတၢ်ပိာ်လၢခံလၢညါအစိၤအဆၢကတီၢ်န့ၣ် ပမ့ၢ်ဘၣ်တဲန့ၣ်နီၤ ဒီပုၢ်ဒီဝဲၢ်သ့ၣ် အဃိန့ၣ်ဒီး ကဲသိးတၢ်လီၢ်တတီၤတတီၤန့ၣ်ဒုး တဒ်သိးလိာ်သးဘၣ်မးနီၤ အဝဲန့ၣ်ဒုး တမ့ၢ်လၢပအိၣ်မူဃုာ်ဘၣ် တမ့ၢ်လၢပအိၣ်ဘၣ်ဖဲန့ၣ် ပထံၣ်ဘၣ်ပမဲာ်ဘၣ် ပနၢ်ဟူဘၣ်ကဲသိးပမိၢ်သ့ၣ်တဲပျးက့ၤပှၤ ပမုၢ်ဂၤဖါတံၢ်သ့ၣ်တဲပျးက့ၤပှၤ အခိၣ်ဃိန့ၣ်ဒီး ပတဲဘၣ်ဝဲဒ်န့ၣ်အသိး ဘၣ်ဆၣ်နာ်က့ဒီးန့ၣ် မ့မ့ၢ်လၢညါခီန့ၣ်ဒုး အဝဲ ပှၤကညီန့ၣ်ဒုး အိၣ်မူဝဲတစိၤတစိၤန့ၣ် တဒ်သိးလိာ်သးဘၣ် မ့မ့ၢ်လၢ အဝဲတဲဝဲနဖုန့ၣ် တဲဝဲဒၣ် ယမိၢ်န့ၣ်တဲပျး တၢ်လၢနဖုန့ၣ် မ့ၢ်ဝဲဒၣ်ပှၤတဂၤလၢအဃုအီၣ်ဃးအီၣ်တဲဝဲဒၣ် အဃုအီၣ်ဃးအီၣ်တၢ်ဆူၣ်တဲဝဲဒၣ် အဝဲန့ၣ်ကဲသိးဃုအီၣ်ဃးအီၣ် ကဲသိးလဲၤဃုအီၣ်တၢ်မံၤလၤသ့ၣ်မ့ၢ်ဂ့ၤ လဲၤခးအီၣ်တၢ်မံၤလၤသ့ၣ်မ့ၢ်ဂ့ၤ မုာ် ပမ့ၢ်ဘၣ်တဲဒုး ဒ်သိးမီၤဆိကန့ၣ် အခိၣ်ဃိန့ၣ်ဒီး နဖုန့ၣ် အဝဲဃုအီၣ်ဃးအီၣ်တၢ်တဘျီန့ၣ် ကဲသိးနဖံတဲပျး အဝဲလီၤမၢ်ဖးဒိၣ်တဘျီယဲတဲဝဲဒၣ် ပှၤဝဲလီၤမၢ်တဘျီန့ၣ် လီၤမၢ်ဝဲဒၣ်တနွံန့ၣ်တဲဝဲဒၣ် တနွံ ဘျဲၣ်ဘျဲၣ်အိၣ်အသီတဆံညါတဲဝဲဒၣ် တဘျီဘျီန့ၣ် နဖုန့ၣ် မ့ၢ်လဲၤတၢ်က့ၤတၢ်န့ၣ် မ့ၢ်ဃုအီၣ်ဃးအီၣ်န့ၣ် ကအိၣ်ဝဲဒၣ်ဖဲတသီခံသီန့ၣ် ဟဲက့ၤလီၤတဲဝဲဒၣ် ဟဲက့ၤလီၤန့ၣ် ဟဲက့ၤကၠီၤဒီး တၢ်မံၤလၤညၣ်သ့ၣ်တဖၣ်န့ၣ်တဲဝဲ ဘၣ်ဆၣ်သနာ်က့ တၢ်တဘျီန့ၣ် နဖုန့ၣ် လီၤမၢ်ဝဲဒၣ်န့ၣ် ကအိၣ်သီတဆံညါ ကအိၣ်သီတဆံညါန့ၣ် ဖံန့ၣ်သူၣ်ကိၢ်သးဂီၤက့နီၤ ဖံန့ၣ်သူၣ်ကိၢ်သးဂီၤက့ ဘၣ်ဆၣ်သနာ်က့ဒီး အဝဲဘၣ်ဖဲပလိၣ်ဘိဆၢကတီၢ် ပတဲမိၢ်လိၣ်ကိၢ်လိၣ်ဂီၤဝဲလဲၣ် တဲဝဲဒၣ်နီၤ ပပၢ်လဲၤဃုအီၣ်တၢ်ဒီး ဆၢကတီၢ်ဘၣ်ဟဲက့ၤလီၤဂာ်ဒီးနီၤ မိၢ်တဲပျး ဘၣ်ဆၣ်သနာ်က့အီၤဒီး ဖံန့ၣ်ဒုး ဒီးဒ်ဖုညီနုၢ်ဟဲက့ၤအသိးဒီး ဟဲက့ၤဘၣ်ဆၢဘၣ်ကတီၢ်ဘၣ်ယါန့ၣ်ဒုး အဝဲဒုး အဝဲသူၣ်ကိၢ်သးဂီၤက့ အဝဲသူၣ်ကိၢ်သးဂီၤတၢ်န့ၣ် လၢသ့သ့ဘၣ်ဘၣ်တၢ်တဘျီန့ၣ် လၢမုၢ်နၤခီဖးဖီမုၢ်န့ၣ် တၢ်ဖုန့ၣ်ဟဲက့ၤနၤတဲဝဲဒၣ် အဝဲထံၣ်ဝဲနဖုန့ၣ် ဟဲက့ၤလီၤန့ၣ် ဟဲက့ၤဒၢးဝဲဒီးဘီသိၣ်လီၤတဲဝဲဒၣ် ပှၤဟဲက့ၤဒၢးဝဲဒီးဘီသိၣ်ဘျီဒီး ပှၤလၢဘီသိၣ်ကျိၣ်ခိၣ်န့ၣ် ဘီသိၣ်ဟဲက့ၤလီၤဒီး ဘီသိၣ်ပာ်လီၤဝဲနဖုန့ၣ် ဖဲန့ၣ်ဘျီဒီး အဝဲ နဟဲက့ၤထီၣ်ဝဲလၢဟံၣ်ပူၤလီၤဒီး နဖံန့ၣ် ဆိကမိၣ်လၢတမျၢ်ဟဲထီၣ်တဲဝဲ တဲဝဲဆိကမိၣ်လၢတမျၢ်ဟဲထီၣ်လီၤ နဖုန့ၣ် တဲဝဲတမ့ၢ်တမျၢ်ဘၣ်မ့ၢ်ဒၣ်ယၤလီၤ တဲဝဲဒၣ်နဟဲက့ၤလီၤ နဟဲက့ၤယၤလီၤနုလီၤ တဲသးဟဲက့ၤဒၢးဘီသိၣ်ဝဲတဲဝဲဒၣ် ဒီးဘီသိၣ်ဒီး နဟဲက့ၤဒၢးဘူးဧါ အဝဲ နဖံန့ၣ်တဲဘၣ်နဖုန့ၣ် အီ တဲဝဲဒၣ်ဒီး ပဝဲဒၣ်ဒီးပလဲၤတၢ်က့ၤတၢ် ပဟဲက့ၤဒီး ပဒၢးဘီသိၣ်မးမး နတထံၣ်အီၤတဲဝဲဒၣ် အထံၣ်နီတဘျီဝဲလဲၣ် နမ့ၢ်တထံၣ်ဘၣ်န့ၣ်ဂ့ၤလီၤတဲဝဲ ဘၣ်ဆၣ်သနာ်က့ တၢ်တဘျီန့ၣ် သးဖုန့ၣ်လီၤမၢ်န့ၣ် သးဖံန့ၣ်ကးဝဲဒၣ် ဒီးနလဲၤတၢ်ဘျီညါအံၤဒီး နလီၤမၢ်ယံာ်ဂၤလဲၣ် အဝဲတၢ်ပၢ်တဲဝဲဒၣ် ကိးဒၣ်တၢ်ပၢ်တၢ်မိၢ်ကိးလီၤသဲန့ၣ် ဒီးနလဲၤတၢ်ဘျီညါန့ၣ် လီၤမၢ်မ့ၢ်ယံာ်ဂၤလဲၣ် အဝဲဒၣ်လီၤမၢ်ဒုးယံာ်နၤတဲဝဲဒၣ် ဒီးမ့ၢ်နလီၤမၢ်နလဲၤတုၤက့ၤတဂ့ၤ ပှၤတဲတဘၣ်က့ဘၣ်နၤတဲဝဲဒၣ် တၢ်လီၤမၢ်တဘျီညါအံၤန့ၣ် အဝဲသးဆိကမိၣ်သးလဲၤဃုအီၣ်ဃးအီၣ်ဒီးတဲဝဲဒၣ် သးလဲၤတုၤဝဲလၢပှၤတဝီတဖျၢၣ်တဲဝဲဒၣ် ခိၣ်တိၢ်န့ၣ်သးဝၢ်လီၤဝဲဒၣ်ပှၢ်ပူၤန့ၣ် လီၤဂာ်ဝဲဒီးသံၣ်ပူၤပှၢ်ပူၤယါန့ၣ်တဲဝဲဒၣ် ဆိကမိၣ်သးဒီးသးဟဲဃုညီနုၢ်အီၣ်ဒၣ်ဖဲတၢ်လိၣ်အံၤမးမးဒီး သးဟဲယီၢ်လီၤဝဲဒၣ်ပှၢ်တဘ့ၣ်အံၤမးမးဒီး ဒီးတၢ်တမၤသးယါနီတဘျီ တၢ်တဘျီန့ၣ် သ့သ့ဘၣ်ဘၣ်သးလဲၤလဲၤလဲၤလီၤ အဝဲပၢၢ်ထီၣ်ကဲသိး အိၣ်ဒီးကဲသိးက့ၤဒီးတဲဝဲဒၣ် ကဲသိးက့ၤဒီးလီၤန့ၣ် သးဝၢ်လီၤထံအီၤန့ၣ် အဝဲပၢၢ်ထီၣ်လၢဝဲပာ်လၢပှၤဒူပှၤတဝီတဲဝဲဒၣ် အဝဲပၢၢ်ထီၣ်လၢပှၤဒူပှၤတဝီလီၤန့ၣ် ပှၤအိၣ်ဖဲန့ၣ်တဖၣ်န့ၣ် အိၣ်ဒ်သိးပဝဲအိၣ်က့လီၤ အိၣ်ဒီးဟံၣ် အိၣ်ဒီးဃီ အိၣ်ဒီးဒံၣ် အိၣ်ဒီးဖိ အိၣ်ဒီးဖိ အိၣ်ဒီးလံၤ ဒ်သိးနၤယၤပဝဲယလီၤ. အဝဲသ့ၣ်ဘၣ်မၤအီၣ်သံၣ်မၤအီၣ်ဃုာ်ဒ်သိးနၤနၤပှၤပှၤယလီၤ ဘုၣ်အီၣ်ထီၣ်ဘုၣ်အီၣ်ဆီ ဘုၣ်အီၣ်တၢ်ဖိတၢ်လံၤကဲသိးပဝဲယလီၤ. မ့ၢ်မနုၤလဲၣ် ယလဲၤဃုအီၣ်န့ၣ် တဲဝဲ ယလဲၤမ့ၢ်ယလဲၤခးတၢ်ဘျီန့ၣ် အါတက့ၢ်ဘၣ်ဝဲဒၣ် ဒူဖိတဝီဖိ အဝဲအတၢ်ဖိတၢ်လံၤမး ဘၣ်ဆၣ်သနာ်က့ဃီန့ၣ် တဝီသးပှၢ်ဃီဒီး မ့ၢ်ပှၤသူၣ်ဂ့ၤသးဝါဒီးက့ၤတဲဝဲဒၣ် လၢတဝီဝဲန့ၣ်အပူၤန့ၣ် နီၢ်န့ၣ်လၢပျုၤပူၤဝဲပာ်ဃီမးနီၤ တဝီသးပှၢ်ဝဲန့ၣ် အသးဂ့ၤလီၤက့ၤ အဝဲဃ့သကွံၢ်ကညးဝဲဒၣ် ဒူဖိတဝီဖိဘျီဒီး ဒူဖိတဝီဖိတတဲနီတမံၤယဲဘၣ် တၢ်ဝဲဒၣ် သးတဲဝဲဒၣ်နဖုန့ၣ် ခးအီၣ်တၢ်န့ၣ် သ့ၣ်စးအိၣ်က့ၤနီၤ အဝဲမ့ၢ်ခးဝဲပှဲၤပှဲၤန့ၣ်ဒီး မၤဝဲပှဲၤပှဲၤန့ၣ်လီၤ. မ့ၢ်အဲၣ်ဒိးအီၣ်ဝဲတၢ်လၢအဒိၣ်ဒီး မ့ၢ်န့ၢ်ဝဲတၢ်အဒိၣ်တဒုန့ၣ် ဟဲက့ၤန့ၣ်ဝံၤလီၤတဲဝဲ. မ့ၢ်အီၣ်ဝဲတၢ်စဲးပြဲးစဲးပြဲးဒီးထံၣ်ယုၢ်ဧါ ထံၣ်လံၣ်ဧါ ထံၣ်ဃဲဧါ တၢ်လံၣ်ဖိဃဲဖိယုၢ်ဖိသ့ၣ်တဖၣ်န့ၣ်ဒုး အဝဲ ပှၤတပာ်ဝဲလၢပှၤစရီပူၤတဒိၣ်ဘၣ် တဲဝဲလၢန့ၣ်ပၢ်န့ၣ်, မ့မ့ၢ်လၢနမ့ၢ်လဲၤခးဘၣ် ကဲသိးလၢထိးမံၤသ့ၣ်မ့ၢ်ဂ့ၤ တဲဝဲဒၣ် ကဲသိး တၢ်ဖိတၢ်လံၤလၢအဒိၣ်အဒိၣ်န့ၣ် ဘၣ်ဝဲဒၣ်ကဲသိးအဝဲသ့ၣ်အတၢ်လုၢ်အီၣ်သးသမူအတၢ်မၤတဲန့ၣ်လီၤ. ခိၣ်ဃိန့ၣ်ဃီဒီး တဘျီခီန့ၣ် ဘၣ်ဒိဝဲဒၣ်အဝဲသ့ၣ်အဆၣ်ဖိကီၢ်ဖိမးဒီးအဒိၣ်လီၤန့ၣ်တဲဝဲဒၣ် အခိၣ်ဃိန့ၣ်ဃီဒီး တၢ်လဲၤဘျီဒီး သးဝီၣ်လီၤ တၢ်ဒုးဝီၣ်လီၤသးဖဲန့ၣ်ဒီး တၢ်မၢ အဝဲသးဆ့ၣ်နီၤဒိကနၣ်ဝဲဒၣ် တၢ်တဲပၠးက့ၤသးန့ၣ် ဒီးတၢ်ဒုးန့ၣ် တၢ်ဃၣ်ကွၢ်ဝံၤသးတၢ်န့ၣ် ပှၤဖဲန့ၣ်သးဘၣ်လဲၤထီၣ်ဒိကနၣ် ဆ့ၣ်နီၤဒိကနၣ်ဝဲဒၣ်ဖဲန့ၣ်တမီၢ်ဘၣ်တဲဝဲဒၣ် အဝဲကအိၣ်ဝဲဒၣ်တနံၤတနၤညါ လၢအဝဲဂီၢ်န့ၣ်လၢပျုၤပူၤန့ၣ် ကမ့ၢ်ဝဲဒၣ်တနံၤဒီးတနၤလီၤတဲဝဲဒၣ် ဘၣ်ဆၣ်သနာ်က့လၢခိန့ၣ် န့ၢ်ဝဲဒၣ်တနွံဘျဲၣ်ဖိခံသီညါန့ၣ် ဘိၣ်ကအိၣ်ဝဲအသီဆံညါတဲဝဲဒၣ်န့ၣ် အခိၣ်ဃိန့ၣ်ဟီဒီး သးလဲၤဖဲန့ၣ်လီၤ သးဟဲက့ၤဘျီန့ၣ် အဝဲတၢ်ဟ့ၣ်ထွဲသးဒီးထိၣ်ဒီးဆီသ့ၣ်မတၤမ့ၢ်ဂ့ၤ မ့ၢ်ဂ့ၤဘျီဒီး သးမၢ တၢ်ဟဲက့ၤဒၢးထီၣ်ဝဲဒၣ် တၢ်ဖိတၢ်လံၤတဒု နီၢ်နီၢ်သးကွၢ်လၢ တၢ်လၢပျုၤပူၤန့ၣ် ကဲဝဲဒၣ် ပှၤမၢဟဲက့ၤဒၢးဝဲဒၣ်ကသ့ၣ်ဒုအံၤမး ဒီးဒၢးထီၣ်ကသ့ၣ်ဒီးဒၢးဒၢးလီၤဒီးဟဲက့ၤလၢခိလီၤဒီး ကဲထီၣ်လၢဘီသိၣ်တဲဝဲဒၣ် ကဲလၢဘီသိၣ်လီၤ ဟဲက့ၤဆၢဝဲသးန့ၣ်တဲဝဲ ဟဲက့ၤဆၢဝဲသးန့ၣ် ဟဲက့ၤဆၢဝဲသးလီၤဒီး တမၤသးနီတမံၤယဲဘၣ် ဟဲက့ၤတုၤဖဲန့ၣ်လီၤဒီး အိၣ်ပတုာ်န့ၢ်သးဃဲ ဖဲတဝီဃၢၤန့ၣ်တဲဝဲ အိၣ်ပတုာ်န့ၢ်သးဘျီဒီး သးဟဲက့ၤ ဒီးသးကွၢ်က့ၤလီၢ်ခံလီၤဒီး ဘီသိၣ်ဒုန့ၣ် ဃၣ်အခိၣ်ဒီးလီၤမၢ်ဆိပှၤတဲဝဲ ဘၣ်ဆၣ်သနာ်က့ဃီဒီး သးတပျံၤယဲဘၣ်တဲဝဲဒၣ် ဘၣ်မနုၤဃိဃိလဲၣ်ဒီး အဝဲ တၢ်လဲၤတၢ်ဟးသးတတိၢ်ကြီက့ဘၣ် ဒီးပဒူပတဝီဒုတဲဝဲဒၣ်ဘီသိၣ်လၢအဒူအကိၤဒု အဝဲပတတိၢ်ကြီအါက့ဘၣ်တဲ ဘၣ်ဆၣ်သနာ်က့ပဟးဟးဘျီဘျီဒီး ဃုအီၣ်တၢ်ဒီးတိၢ်အခီၣ်လီၢ်ယံၤတဲဝဲန့ၣ် ဘၣ်ဆၣ်သနာ်က့ပတတိၢ်ကြီက့ဘၣ်န့ၣ် ဒီးသးဖုန့ၣ် နဖုန့ၣ်တဲဝဲတဲပၠး နဖံန့ၣ်တဲပၠးက့ၤပှၤ နဖုအဂ့ၢ်အကျိၤယဲန့ၣ်တဲဝဲ လၢညါန့ၣ် တၢ်သူတၢ်ပိၤမး တၢ်သူတၢ်ပိၤန့ၣ် ပှၤမၤအီၣ်တၢ်လၢသ့ၣ်စးပှၤလဲၣ် ပှၤမၤအီၣ်တၢ်လၢ ကဲသိးယကအီၣ်ပှဲၤအံၤ အီၣ်ပှဲၤအံၤလီၤန့ၣ် အခိၣ်ဃိန့ၣ်ဒီး ယကမၤတၢ်ဝဲအံၤ ယကအီၣ်တၢ်ဝဲအံၤ ယလိၣ်ဘၣ်ဝဲအံၤ န့ၢ်ဘၣ်ဝဲအံၤလီၤန့ၣ် သးမံလီၤခိၣ်ဃိန့ၣ်ဒီး အဝဲ တၢ်တမၤအၢမၤသီဝဲသ့ၣ်ယဲဘၣ်နီၤ အဝဲန့ၣ် ဒီပုၢ်ဒီဝဲၢ်သ့ၣ်ဧၢ မ့ၢ်ဝဲဒၣ် ပှၤကညီကလုာ်အတစိၤဘၣ်တစိၤအတၢ်အိၣ်မူ လၢတၢ်လီၢ်တတီၤဘၣ်တတီၤ အဝဲတၢ်ဟ့ၣ်လီၤန့ၢ်ဝဲအီၤ အဝဲတၢ်ဂ့ၤတၢ်ဝါသ့ၣ်တဖၣ်မး အခိၣ်ဃိန့ၣ်ဒီး မ်ကစၢ်ယွၤဆိၣ်ဂ့ၤက့ၤဒီပုၢ်ဒီဝဲၢ်ကိးဒ်နီၢ်ဂၤဒဲးနီၤ အဝဲတၢ်လၢယတဲသ့ၣ်တဖၣ်အံၤနီၤ တမ့ၢ်ယတဲကးကိးဘၣ် မ့ၢ်တၢ်တဲနီၢ်ကီၢ်ကီၢ်လီၤ. မ်ယွၤကအံးထွဲကွၢ်လီၤက့ၤသုကိးဂၤဒဲးတက့ၢ်. တၢ်ဘျုး.